ဒီပုၢ်ဒီဝဲၢ်မ့ၢ်နီၤ ဟါလၢအဂ့ၤကိးဂၤဒဲး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံတနံၤညါအံၤမ့ၢ်နီၤ. ဒီးတဟါညါအံၤ ဒီပုၢ်ဒီဝဲၢ်အိၣ်တနီၤဒုး ကမ့ၢ်ဝဲလၢဂီၤလၢအဂ့ၤ, ကမ့ၢ်ဝဲလၢဟါလၢအဂ့ၤ. တဟါညါအံၤဒုး တၢ်ဆၢကတီၢ်ဒုးကယံာ်ဝဲတစဲး, တၢ်ကစီၣ်ဒုးအိၣ်ဝဲဒၣ်ခံခါသၢခါညါနီၤ. ဘၣ်မနုၤအဃိလဲၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ဆိ ဃ့ကညးဆိဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါန့ၣ်ဒုး အကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ တၢ်ဂ့ၢ်တၢ်ကျိၤတၢတခါန့ၣ် ယိၤသုး ခီပညီယိၤပၢၤကီၢ်ဆၢနီၤ တီၢ်သံဝဲဒၣ်ပှၤကီၢ်ပယီၤဖိဖဲအဝဲဒၣ်မၠၣ်ဝတံၤအတိၤခိၣ်ထီတဂၤ အဝဲယိၤတီၢ်သံပှၤကညီတၢ်ဂ့ၢ်တခါနီၤ. ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤ လၢသုးက့တၢလၢတၢ်ပီစခါန့ၣ် လၢအမ့ၢ်ဝဲ အဝဲပကတဲလၢတၢ်ဆဲးကျိးဝဲၤကျိၤ နီၣ်နဲၣ်ဖျါသုး သုးဖိဟဲက့ၤပာ်လီၤတၢ်စုကဝဲၤတဂၤ, ဟဲက့ၤပာ်လီၤတၢ်စုကဝဲၤတဂၤအဂ့ၢ် တၢ်ခါန့ၣ်သုကသ့ၣ်ညါလံ. ဒီးတၢ်ကစီၣ်လၢဝဲတခါန့ၣ် ကမ့ၢ်ဝဲဒၣ်လၢကီးတရံးတၢ်ဒုးခဲအံၤန့ၣ် ပသ့ၣ်ညါဝဲဒၣ်လၢ KNLA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိအါထီၣ်ဝဲ ခီဖျိလၢသုးမီၤစိရိၤတၢ်က့ၤကွံာ်လီၤဝဲဒၣ်အဝဲသ့ၣ်ဒီး drone အဃိမ့ၢ်နီၤ. တၢ်ဆၢကတီၢ် တၢ်ကစီၣ်လၢမဲာ်ညါသၢပတီၢ်အံၤန့ၣ် ဒီပုၢ်ဒီဝဲၢ် ယကွဲးတ့ၢ်လၢကညီကျိာ်ဝံၤလံမ့ၢ်နီၤ, ယကွဲးကျိာ်ထံက့ၤ အဝဲဘၣ်မနုၤအဃိလဲၣ် ဖးထီဖိညါအဃိန့ၣ် ယကွဲးဝဲသၢပတီၢ်. မ့မ့ၢ်တၢ်ကစီၣ်လၢလီၢ်ခံကတၢၢ်တခါန့ၣ်နီၤ အဝဲယဃ့ကညးဆိဒီပုၢ်ဒီဝဲၢ်, အဝဲဒီပုၢ်ဒီဝဲၢ်တနီၤနီၤဒုးမ့ၢ်ဒၣ်နီၤ နဖးလၢပယီၤဝံၤန့ၣ် က့ၤတဲလၢပှၤကညီကျိာ်ဒုး အဝဲနၤဂ့ၤယၤအံၤ ပကနၣ်ဒုးအဝဲမၤသး တဘျ့စီ ဘၣ်ဆၣ်သနာ်က့ ယကွဲးတကဲလၢၤဘၣ် ဒီပုၢ်ဒီဝဲၢ်ထဲညီလိၤလိၤမ့ၢ်နီၤ, မ့ၢ်ကွဲးဒုးဘၣ်ကွဲးဖးထီဒံး. အဝဲန့ၣ်ဘၣ်ဃးဝဲတၢ်ဂ့ၢ်တခါလၢမဟါကလၢ အဝဲဒၣ်တၢ်ကစီၣ် လၢသုးခိၣ်စ့ဝါပာ်လီၤဝဲ ဒီးတဲသကိးတၢ် ဘၣ်ဃးဝဲလၢဆီနခွးတၢ်ဒုးတခါန့ၣ်မ့ၢ်နီၤ, ဒီပုၢ်ဒီဝဲၢ်တနီၤနီၤန့ၣ် အဲၣ်ဒိးအဝဲသံကွၢ်ယၤ ဒီးတဲဝဲဒၣ်မ့ၢ်အတဲဝဲဒ်လဲၣ်မ့ၢ်နီၤ. အဃိတၢ်န့ၣ် ဘၣ်ဃးတၢ်ဂ့ၢ်ခါဒီး ယထံၣ်ဝဲလၢဟးထီၣ်ဝဲလၢ page တၢ်ကစီၣ်ဒီး ယကဖးပၠးဒီပုၢ်ဒီဝဲၢ်ကယီကယီဒီး ယကရှဲပၠးအံၤဒီပုၢ်ဒီဝဲၢ် လၢကညီကျိာ်လၢလီၤတံၢ်လီၤဆဲးကယီကယီန့ၣ်လီၤ. အဃိတၢ်ဒီး တၢ်ဆၢကတီၢ်တကယံာ်စဲးဝဲန့ၣ် မ့ၢ်တၢ်ဃ့ကညးဆိသုနီၤ. အခီပညီတၢ်ကစီၣ်လၢလီၢ်ခံကတၢၢ်တခါန့ၣ် ဘၣ်ဃးဒီးဆီနခွးဟီၣ်ကဝီၤစခါန့ၣ် ပနုာ်လီၤဒုးန့ၢ်က့ၤဝဲဒၣ်ဖဲကိးဆၢကတီၢ်ဒဲး ကိးနၣ်ရံၣ်ဒဲးန့ၣ်သ့ဝဲလီၤန့ၣ် အဝဲဒၣ် Lion Battalion, KNLA Lion Battalion သုးခိၣ်စ့ဝါဒီး အဝဲ KNLA သုးက့ဃု SOF Commando အပှၤသ့ၣ်တဖၣ် ပာ်ဖျါထီၣ်ဝဲတၢ်ဂ့ၢ်တဲသကိးဝဲဒၣ်န့ၣ်လီၤ. အဝဲန့ၣ် မ့ၢ်ဝံၤန့ၣ် ပကလဲၤလၢတၢ်ကစီၣ်တၢတပတီၢ်, မ့ၢ်ဝံၤဒီးပကလဲၤတပတီၢ်ဒံးတပတီၢ်န့ၣ်လီၤ. တၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ် ကၠီၣ်တဲၣ်သုးဒီးပၢၤကီၢ်လၢအမ့ၢ်ဝဲ အဝဲပှၤဟံးတၢ်ဘံၣ်တၢ်ဘၢလၢကီၢ်ဆၢတီၢ်သံဝဲအဝဲကီၢ်ပယီၤဖိဖဲ မၠၣ်ဝတံၤအတိၤက့ၤခိၣ်ထီတဂၤနီၤ. တၢ်ဂ့ၢ်တၢ်ကျိၤန့ၣ် ဟဲဒ်လဲၣ် ဟဲကဲသးဒ် ကီၢ်ပယီၤအဝဲတၢ်ကစီၣ်တခါန့ၣ် ဟဲနုာ်လီၤဝဲဒၣ်လၢ ပတဲလၢအဝဲဒၣ်လၢ ရၤမတံတၢ်ကစီၣ်မ့ၢ်နုာ်လီၤဝဲဒီဒူၣ်ဒီထၢလီၤမ့ၢ်နီၤ. ကီၢ်ပယီၤဒီးကီၢ်ကၠီၣ်တဲၣ်အကီၢ်ဆၢလၢအမ့ၢ်ဝဲဒၣ် ရၤမတံဒီးဝ့ၢ်မဲၢ်စီးတိၤနီၣ်ဂံၢ်တၢနီၤ ပှၤသ့ၣ်ညါလီၤမ့ၢ်နီၤ. မၠၣ်ဝတံၤတိၤနီၣ်ဂံၢ်တၢဂၤန့ၣ် တိၤနီၣ်ဂံၢ်တၢနီၤ အကပၤလၢကိးဝဲဒၣ်လၢ ထၢစလွၢ်နီၤ ကိးဝဲဒၣ်လၢထၢစလွၢ်သဝီဖဲန့ၣ်မ့ၢ်နီၤ. ဒီးကၠီၣ်တဲၣ်သုးပၢၤကီၢ်ဆၢ တၢ်သမံသမိးအ gate ဖဲန့ၣ် ဖီၣ်ဝဲဒၣ်ပှၤကီၢ်ပယီၤဖိတဂၤဒီးတီၢ်သံဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ကဲထီၣ်သးန့ၣ် ဖဲအပူၤကွံာ်လါ January 12 သီ 2024 ဂီၤခီအနၣ်ရံၣ် 10 အဆၢကတီၢ်န့ၣ် ပှၤကီၢ်ပယီၤဖိတဂၤလၢအသးနံၣ်အိၣ်ဝဲဒၣ် 37 နံၣ်မ့ၢ်နီၤ တဂၤအမံၤမ့ၢ်ဝဲ ကိးအီၤကိကိၣ် တဂၤ အဝဲလဲၤပၠးအသးလၢကီၢ်ပယီၤ အဝဲတကပၤလၢမၠၣ်ဝတံၤထၢၣ်ဆါဟံၣ်ဝံၤ ဖဲအဝဲဟဲက့ၤကဒါက့ၤလၢဝ့ၢ်မဲၢ်စီးအခါ ကၠီၣ်တဲၣ်ပၢၤကီၢ် ပှၤဟံးတၢ်ဘံၣ်တၢ်ဘၢဖီၣ်ချုးန့ၢ်အီၤဒီး ဒုးဃးတ့ၢ်အီၤန့ၣ်ဒီးတီၢ်သံကွံာ်အီၤန့ၣ်လီၤ. အခီပညီန့ၣ် အဝဲအိၣ်လၢဝ့ၢ်မဲၢ်စီးနီၤ ကီၢ်ပယီၤဖိတဂၤအံၤ အဝဲယဆိကမိၣ်န့ၣ် အဝဲအိၣ်လၢဝ့ၢ်မဲၢ်စီးနီၤ တဲဝဲဒၣ်ဒ်န့ၣ် အဝဲလဲၤပၠးသး လဲၤပၠးသးလၢကီၢ်ပယီၤတပၤ အဝဲလဲၤဝဲလၢမၠၣ်ဝတံၤလၢနပၤန့ၣ် ခီပညီလၢအဝဲ အိၣ်တဆူၣ်အိၣ်တချ့ဘၣ်နီၤ ဒီးကွဲးဒ်န့ၣ် လဲၤလၢမၠၣ်ဝတံၤလၢကီၢ်ပယီၤပူၤတပၤလၢအဝဲဟးက့ၤကဒါဆၢကတီၢ်န့ၣ် ဘၣ်တၢ်ဖီၣ်ကဒါအီၤဒ်န့ၣ် ပိၢ်စၢ်န့ၣ် ကိးအီၤကိကိၣ်အံၤ အဝဲအိၣ်ဒီးတၢ်ညၣ်ဂိၢ်တၢ်ဆါအဃိ အဝဲလဲၤဒုးနဲၣ်အသးလၢမၠၣ်ဝတံၤတၢ်ဆါဟံၣ်တကပၤလီၤ. အဝဲဟဲက့ၤကဒါအခါ ကၠီၣ်တဲၣ်သုးပၢၤကီၢ်တဖၣ်ဖီၣ်ကိးသမံသမိးအီၤဒီး ကိးတီၢ်လၢကိးတီၢ်အီၤဒီး အဝဲ တီၢ်ဝဲဒၣ်ထလၢခၢၣ်အဃိသံဝဲဒၣ်န့ၣ်လီၤ. ခီဖျိလၢ အဝဲတအိၣ်ဒီးလံာ်အုၣ်သးစ့ၢ်ကီးဘၣ်ဒီး တၢ်ဂီၤတၢ်ဖီၣ်တအိၣ်ဘၣ် ကျိၣ်စ့တလၢပှဲၤအဃိ အဝဲကဒုးနဲၣ်ပာ်ဖျါအသးဖဲဝ့ၢ်မဲၢ်စီးတၢ်ဆါဟံၣ်န့ၣ် ပာ်ဖျါအသးတဘူၣ်ဘၣ်ဒီး အဝဲလဲၤဝဲဆူမၠၣ်ဝတံၤတပၤလီၤ. ယဆိကမိၣ်န့ၣ်မ့ၢ်လဲၤလၢစ့တယၤစ့ခါန့ၣ် တဘၣ်နီတမံၤဘၣ်နီၤ. သနာ်က့အဝဲက့ၤဒၣ်လၢကီၢ်ပယီၤပၤ ဒိးဝဲဒၣ်လၢလဲၤခီဘၣ်တိၤဒီးဘိကဲးယါန့ၣ်သ့နီၤ လဲၤပၠးသးဒ်န့ၣ် ဒီးတၢ်စဲးကဲထီၣ်ဒီးအသးန့ၣ်ဒ်လဲၣ်န့ၣ် ကိးအီၤကိကိၣ်အံၤန့ၣ် အယီၤဖးတဲဝဲဒၣ်တၢ်ဂ့ၢ်တၢ်ကျိၤပာ်ဖျါထီၣ်ဝဲဒၣ်ဒ်လဲၣ် တဲဝဲဒၣ်ပာ်ဖျါထီၣ်ဝဲဒၣ်လၢ အဝဲမ့ၢ်ဝဲဒၣ်ယယီၤဖးလီၤ ကိးအီၤကိကိၣ်န့ၣ်နီၤ တဲဝဲဒၣ် အီၤကိကိၣ်အံၤ ဟဲနုာ်လီၤအိၣ်လၢဝ့ၢ်မဲၢ်စီးအပူၤန့ၣ် ယံာ်ဝဲဒၣ် 2 နံၣ်ဘျဲၣ်လံန့ၣ်လီၤ. လၢအတၢ်အိၣ်ဆူၣ်အိၣ်ချ့အဂီၢ် အဝဲတဲသးလၢသးကလဲၤပၠးသးသးလၢ အဝဲမၠၣ်ဝတံၤတကပၤ ကက့ၤနုာ်လီၤပၠးသးလၢ ကီၢ်ပယီၤတပၤ ဝံၤဒီးသးကဟးက့ၤလီၤ တဲဝဲတနံၤဃီန့ၣ် ဒီးအဝဲလၢခီဖျိလၢအဝဲ အိၣ်ဒီးငဲၢ်ဖၠါမ့ၢ်နီၤ, ခီပညီတၢ်ညၣ်ဂိၢ်အီၣ်ဒ်န့ၣ် ကက့ၤပၠးဆိသးတကၠိလီၤ ကဟဲက့ၤလီၤ တဲဝဲတနံၤဃီန့ၣ်လီၤ တဲယီၤဖးဒ်န့ၣ်လီၤ တဲဝဲဒၣ်. ဒီးတၢ်သ့ၣ်ညါဘၣ်လၢဖဲဟဲက့ၤအခါန့ၣ် ဘၣ်တၢ်ဖီၣ်အီၤဒီးတီၢ်သံအီၤန့ၣ်လီၤ တဲဝဲဒၣ်. အီကိကိအံၤ ကၠီၣ်တဲၣ်ပၢၤကီၢ်သုးဟံး အဝဲကၠီၣ်တဲၣ်ပၢၤကီၢ်သုးလၢဟံးတၢ်ဘံၣ်တၢ်ဘၢဖဲကီၢ်ဆၢတဖၣ် တဲန့ၢ်ဝဲအဟံၣ်ဖိဃီဖိလၢ အဝဲတအိၣ်ဒီးအလံၤအုၣ်သးနီတမံၤဘၣ်. ဒီးဟံၣ်ဖိဃီဖိတဲဖျါထီၣ်ဝဲလၢ ဖဲလဲၤထံၣ်က့ၤဝဲအီကိကိအခါန့ၣ် ထံၣ်က့ၤဝဲလၢအသံစိၣ်ဒီးဘၣ်တီၢ်တီၢ်သံအီၤတကးဘၣ်န့ၣ် အလိၤအိၣ်ဝဲဒၣ်ဒီးဒီအလီၢ်တဖၣ်န့ၣ်လီၤ. တၢ်တခါဒုးအိၣ်တသဲသ့ၣ်ထီၣ်တၢ်ကနၤ ဒီပုၢ်ဒီဝဲၢ်နီၤ, အဝဲန့ၣ်ဒုး အဝဲတၢ်ဂီၤဒုးအိၣ်နီၤ, အဝဲဘၣ်ယၤအချၢဃံန့ၣ် ပှၤပျၢ်ဝဲဖျိဘျုးဆူညါ သံမ့ၢ်နီၤ, အဝဲန့ၣ်ပှၤတီၢ်သံဆဲးသံလိၤလိၤလီၤမ့ၢ်, တၢ်ခါဆိကမိၣ်ကတီၢ်ဝဲ လီၤဂာ်လၢပှၤတီၢ်ဝဲဒၣ်ဒီး အဝဲထးလၢပှၤတံထီၣ်န့ၣ်အိၣ်ဒီး တၢ်ဆှုၣ်ရၢန့ၣ်မ့ၢ်နီၤ. ဒီးဖဲတၢ်ဖီၣ်အီၤအခါန့ၣ် အဟံၣ်ဖိဃီဖိဒီးအယီၤဖးန့ၣ် တဲဝဲဒၣ်ဒ်အံၤနီၤ, အဝဲဆဲးကျိးလိာ်သးဒီးအဟံၣ်ဖိဃီဖိန့ၣ်န့ၣ် တဲဝဲဒၣ်မ့ၢ်နီၤ, တၢ်ဖီၣ်အီၤန့ၣ်မ့ၢ်ဝဲဒၣ်ဖဲ တလါ January 12 သီ လါ January 12 သီ 2024 ဂီၤခီအနၣ်ရံၣ် 10 အဆၢကတီၢ်န့ၣ် တၢ်ဖီၣ်အီၤဖဲန့ၣ် ဒီးတဲဝဲဖဲန့ၣ်ဒီး ဆဲးကျိးဝံၤအခါန့ၣ် အဟံၣ်ဖိဃီဖိန့ၣ် ကတီၤသးလၢကလဲၤ ထံၣ်လိာ်သးဒီးအဝဲအီၤ ဒီးကလဲၤရ့ထီၣ်က့ၤအီၤအဆၢကတီၢ်ခါန့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါပၢၤကီၢ်သ့ၣ်တဖၣ်န့ၣ် တဲဝဲလၢတဘၣ်ဟဲတဂ့ၤ, ဟဲနီတစဲးတဂ့ၤမ့ၢ်နီၤ, ဒီးတဟဲ တဘၣ်ဟဲတဂ့ၤ လၢပသမံသမိးအီၤမ့ၢ်ဝံၤမးဒီး ပကပျဲက့ၤသု ဒီးပကဆဲးကျိးက့ၤသုန့ၣ်လီၤ တဲဝဲဒ်န့ၣ်. ဒီးဖဲန့ၣ်အဆၢကတီၢ်ခါန့ၣ် တနံၤဃီဖဲန့ၣ်လီၤ ဖဲလါ January 12 သီ 2024 အဝဲဂီၤခီဖဲအဖီၣ်နၣ်ရံၣ် 10 မ့ၢ်နီၤ ဟဲက့ၤန့ၣ် လၢ 11 နၣ်ရံၣ်အဆၢကတီၢ်ဖဲန့ၣ် ကၠီၣ်တဲၣ်ပၢၤကီၢ်ဒီးသုးသ့ၣ်တဖၣ် အဝဲဆဲးကျိးက့ၤဝဲဒၣ်အီကိကိအဟံၣ်ဖိဃီဖိအံၤ ဒီးတဲဝဲဒၣ်လၢသုဟဲရ့ထီၣ်က့ၤအီၤသ့လံ သုဟဲဟံးန့ၢ်က့ၤအီၤသ့လံန့ၣ်လီၤ. ဒီးဖဲန့ၣ်အဆၢကတီၢ်အခါန့ၣ် အဟံၣ်ဖိဃီဖိသ့ၣ်တဖၣ်တုၤမ့ၢ်အလဲၤတုၤဝဲဒၣ်ဒီးထံၣ်ဝဲဒၣ်လၢအီကိကိန့ၣ် အတမူလၢၤဘၣ် အိၣ်ဝဲလၢအသံစိၣ်န့ၣ်လီၤ. ဖဲန့ၣ်ဒီး အဝဲအီၤဒ်န့ၣ် အတၢ်ကမၣ်တအိၣ်တၢ်နီတမံၤဘၣ် ခီဖျိဝဲဒၣ်တၢ်ဂ့ၢ်တၢ်ကျိၤန့ၣ် အယီၤဖးတဲအါထီၣ်ဝဲဒ်အံၤမ့ၢ်နီၤ. တဘျီအခါန့ၣ် ဖဲကီၢ်ပယီၤဟံးသုးမီၤစိရိၤဟံးထီၣ်တၢ်စိတၢ်ကမီၤဖဲ 2021 အခါန့ၣ် ဖဲပှၤစးဒးပၠး ဖဲရၤမတံဝ့ၢ်န့ၣ် အဝဲပာ်လီၤဝဲကျါစ့ၢ်ကီးအဃိ ဒီးအဝဲပျံၤဝဲဒၣ်လၢပှၤလူၤဖီၣ်က့ၤပှၤလၢစးဒးပၠးတၢ်သ့ၣ်တဖၣ်မ့ၢ်နီၤ ပှၤစးဒးပၠးသုးမီၤစိရိၤဝဲတကဲးဘၣ်ဖဲန့ၣ် ဒီးဖဲန့ၣ်အခါအဝဲပျံၤတၢ်အခါဒီးအဝဲဟဲဃ့ၢ်နုာ်လီၤဝဲဆူဝ့ၢ်မဲၢ်စီး ဒီးအဝဲဟဲနုာ်လီၤအိၣ်ဖဲ 2021 လၢအမ့ၢ်ဝဲလါအ့ဖြ့ၣ် ခီၣ်ထံး 1 နွံဖဲန့ၣ် အဝဲနုာ်လီၤဖဲန့ၣ်မ့ၢ်နီၤ. ဒီးအဝဲနုာ်လီၤဖဲန့ၣ်န့ၣ် အဝဲဖံးတၢ်မၤတၢ်ဖဲဝ့ၢ်မဲၢ်စီးန့ၣ် အဝဲဖံးတၢ်မၤတၢ်ဘၣ်ဃးဝဲဒၣ်လၢပှၤဟးထီမ့ၣ်အူ ခီပညီဟံၣ်ဃီမ့ၣ်အူမ့ၢ်ပ့ၤသ့ၣ်မတၤဒီး အဝဲမၤဝဲတၢ်ဖံးတၢ်မၤတခါန့ၣ်လီၤ. ဒီးဖဲန့ၣ်အဆၢကတီၢ်အခါန့ၣ် ပသ့ၣ်ညါဝဲဒၣ်လၢတၢ်လၢကဲထီၣ်သးဒီးအီၤလၢနံၤဝဲအံၤန့ၣ် ခီဖျိလၢအဝဲကက့ၤကဒါဝဲဒၣ်ဆူကီၢ်ပယီၤတကပၤဒီးကက့ၤ အဝဲယါဘျါသးထဲတကၠိၢ်ဖိလီၤ. လဲၤပျးသးဝံၤလံဟးက့ၤက့ၤအဆၢကတီၢ်န့ၣ်ဒီး ဘၣ်တၢ်တီၢ်သံအီၤလၢယိၤပၢၤကီၢ်သ့ၣ်တဖၣ် ယိၤသုးဒီးပၢၤကီၢ်ဖဲကီၢ်ဆၢန့ၣ်လီၤ. အဃိသတးဒီးအဝဲတဒိးန့ၢ်ဘၣ်က့ၤဝဲတၢ်အဘူးအလဲနီတဘးဘၣ်, ဒီးအဝဲဟံၣ်ဖိဃီဖိန့ၣ် ဘၣ်က့ၤစိာ်ဝဲသံစိၣ်, ဒီးဖဲလါအ့ဖြ့ၣ် လါ January 13 သီအနံၤ 2024 န့ၣ် အဝဲဒၣ်အဟံၣ်ဖိဃီဖိလဲၤခူၣ်လီၤက့ၤအီၤနီၤ ခီပညီလဲၤ အဟံၣ်ဖိဃီဖိလဲၤခူၣ်လီၤ လဲၤကုၢ်ထီၣ်က့ၤအီၤမ့ၢ်နီၤ, လဲၤကုၢ်ထီၣ်က့ၤအီၤတၢ်လီၢ်န့ၣ် ဖဲဝ့ၢ်မဲၢ်စီး ကိးဝဲဒၣ်ဝ့ၢ်မဲၢ်စီး အဝဲဒၣ်သီခါဖၠၣ်လၢမ့ၢ်ဝဲဒၣ်နီၤ ပထါနီၤ ကိးဒၣ်လၢ sorry ဝတ်ထါ ဝတ်ထနယါနီၤ ဝတ်ထါ ဝတ်ထနယါ သီခါဖၠၣ်ဖဲလါ January 13 သီအနံၤန့ၣ်လီၤ တဲဝဲဒၣ်မ့ၢ်နီၤ. အဃိတၢ်န့ၣ် မ့ၢ်က့ၤကွၢ်နီၤ တၢ်တလီၤဆီဘၣ်နီၤ တၢ်လၢယိၤန့ၣ် ပှၤပာ်ဒိၣ်ပာ်ထီဝဲနီၤ, ယဲယပှၤမ့ၢ်ဟဲဟးလၢအံၤတပၣ်မ့ၢ်နီၤ ဒီပုၢ်ဒီဝဲၢ်တပၣ်အံၤထံၣ်တၢ်တက့ၢ်, ပှၤမ့ၢ်တဲဝဲအံၤ from Thailand နီၤ ကိးလီၤသး တၢ်လၢယိၤန့ၣ် လီၤမဲာ်စးမ့ၢ်နီၤ ကိးသး Thailand န့ၣ် ပှၤပာ်လုၢ်ပာ်ပှ့ၤနၤဘၣ်မ့ၢ်နီၤ, တၢ်လၢယိၤကီၢ်န့ၣ် မ့ၢ်ဒၣ်ဃဲကီၢ်လီၤ ဒီပုၢ်ဒီဝဲၢ်မ့ၢ်နီၤ, အဝဲပအိၣ်နာ်က့လၢညါန့ၣ် ပဘၣ်အိၣ်ဒၣ်လၢ တမ့ၢ်လၢပဟဲအိၣ်ကလီဘၣ်လၢဒဲကဝီၤပူၤန့ၣ် အတူၢ်လိာ်ပှၤတမ့ၢ်ဘၣ် ဒီပုၢ်ဒီဝဲၢ်မ့ၢ်နီၤ, ပှၤဘၣ်ဟ့ၣ်ဝဲအခိသွဲလၢပဂီၢ်သ့ၣ်တဖၣ်န့ၣ်မ့ၢ်နီၤ, တကးဘၣ်မဲာ်ညါန့ၣ် လၢပခိၣ်ပနၢ်လၢညါသ့ၣ်တဖၣ်မ့ၢ်ဂ့ၤ, အတၢ်ဂုာ်လဲၤလိာ်မ့ၢ်ဂ့ၤ, ဒီးအဝဲဒၣ် ထံကီၢ်ပဒိၣ် UN သ့ၣ်တဖၣ်တနီၤ ဒီးကီၢ်ဒိၣ်ကီၢ်ထီသ့ၣ်တဖၣ်န့ၣ် ဘၣ်ဟ့ၣ်ဝဲဒၣ်အခိတနံၣ်ဘၣ်တနံၣ်လီၤ, လၢအကဒုးအိၣ်ဝဲဖဲတၢ်ကပိာ်ပူၤန့ၣ်မ့ၢ်နီၤ, ဒုးအိၣ်ဝဲဒဲကဝီၤပူၤန့ၣ် ကဂီၤတံၢ်ပၠးဒီးပှၤန့ၣ်မ့ၢ်နီၤ, ဖဲဘၣ်သးပၢဝဲပၢဝဲလီၤ, ဖဲဘၣ်သးမၢဝဲမၢဝဲလီၤမ့ၢ်နီၤ, ပှၤလၢအိၣ်ဝဲဒဲကဝီၤလၢညါဒီးကသ့ၣ်ညါနီၤ, ပဘၣ်လဲၤကျီန့ၢ်ပှၤကါကျဲ ကျဲကပၤသ့တနံၤကျၢၤ မ့ၢ်ယလုၢ်ပှ့ၤတအိၣ်နီတမံၤဘၣ်, ပှၤမ့ၢ်တမၢဝဲဒီး မ့ၢ်ပှၤကစီၤပၤကဟဲလီၤ မတၤလၢဟဲလီၤမ့ၢ်နီၤ, အဃိတၢ်န့ၣ် ပတၢ်အိၣ်မူန့ၣ် ပတီၢ်ဖုၣ်ဒိၣ်မးမ့ၢ်နီၤ, တၢ်အိၣ်မူန့ၣ် ပတီၢ်ဖးဖုၣ်ညါ ပကဲထီၣ်ပှၤတကလုာ်, အဃိန့ၣ် ပဘၣ်ဆိၣ်ဂ့ၤဆိၣ်ဝါလၢပသုးဘၣ်သးဆူကီၢ်သၢဘ့ၣ်တဘ့ၣ်ဒီး ပထံၣ်တၢ်လၢအထီဒီး ပဘၣ်ဆိၣ်ဂ့ၤထီၣ်ဂ့ၤန့ၣ်, တၢ်အိၣ်မူဒ်န့ၣ်တဖၣ်လၢဒီပုၢ်ဒီဝဲၢ်လၢအိၣ်လီၤတဲာ်သ့ၣ်တဖၣ်အဂီၢ်န့ၣ် မ်ပတသးပ့ၤနီၣ်စၢၤအီၤတဂ့ၤမ့ၢ်နီၤ, တၢ်ဂၤန့ၣ်အီၤဒ်န့ၣ်, အဃိတၢ်န့ၣ် တၢ်လၢကၠီၣ်တဲၣ်န့ၣ် တၢ်တလီၤဆီနီတမံၤဘၣ်, မ့ၢ်တၢ်မၤအၢမၤသီစ့ၢ်ကီးပပှၤကလုာ် လၢတမ့ၢ်လၢစိၤဆၢကတီၢ်ခဲအံၤဘၣ်, ပမ့ၢ်က့ၤကွၢ်လၢညါလံၤလံၤမ့ၢ်နီၤ, ဒီးကီၢ်ဒီဖျၢၣ် ဟီၣ်ခိၣ်ဒီဖျၢၣ်ပာ်ပနီၣ်စ့ၢ်ကီးလၢအမ့ၢ်ဝဲဒၣ် Asia ဒီတဘ့ၣ်န့ၣ် Thailand န့ၣ်မ့ၢ်ဝဲဒၣ် game အကီၢ်လီၤမ့ၢ်နီၤ, ဃဲအကီၢ်လီၤနီၤ, တမ့ၢ်လၢပှၤပာ်ဒိၣ်ဝဲဒၣ်လၢအကီၢ်တဘ့ၣ်ကီၢ်လဲၤထီၣ်လဲၤထီထဲန့ၣ်တမ့ၢ်ဘၣ်, မ့ၢ်ဒၣ်ဃဲသဲအကီၢ်မ့ၢ်နီၤ, တဲလိၤလိၤမ့ၢ်နီၤ, အလုၢ်အပှ့ၤတအိၣ်တၢ်နီတမံၤ မ့ၢ်တဲန့ၣ် သနာ်က့ခီဖျိလၢ အဝဲသ့ၣ်န့ၣ် ဒိးကီၢ်ဟဲဖဲလဲၣ်တဘ့ၣ်ဘ့ၣ်န့ၣ် အဝဲသ့ၣ်န့ၣ် အဝဲဒိးပလဲၤသးလီၤကိးဘ့ၣ်ဒဲးလီၤမ့ၢ်နီၤ, အဃိန့ၣ် က့ၤဆိကမိၣ်တၢ်တဖၣ်န့ၣ်မ့ၢ်နီၤ, အဃိန့ၣ် သးသမူတဖျၢၣ်ဒီးတဖျၢၣ်တနံၤဘၣ်တနံၤလၢ တၢ်ဃိထံဝဲ တအိၣ်ဘၣ်တချုးခံဘၣ်န့ၣ် အိၣ်ဒီဒူၣ်, ဒီးကညီမုၣ်ဖိမ့ၢ်ဂ့ၤ, ကလုာ်မုၣ်ဖိမ့ၢ်ဂ့ၤသ့ၣ်တဖၣ်လၢဘၣ်လဲၤဖံးလဲၤမၤလၢကီၢ်ကၠီၣ်တဲၣ်ပူၤလၢ အဝဲနီၢ်ခိက့ၢ်ဂီၤဘၣ်ဟးဂီၤလၢတၢ်ခူသူၣ်လၢ တၢ်ခိၣ်ဖီမဲာ်ဆှးထီဘိပာ်ဖျါတဘူၣ်ဘၣ်န့ၣ် အိၣ်ဒီဒူၣ်မ့ၢ်နီၤ, အဃိတၢ်န့ၣ် အဝဲ ခီဖျိလၢပဝဲဒၣ်တကလုာ်စ့ၢ်ကီးန့ၣ် ပတဃူတဖိးအံၤဘၣ်အဃိန့ၣ်နီၤ, တၢ်လၢက ပူၤဖျဲးထီၣ်ပှၤလၢကုၢ်အလီၢ်န့ၣ် မ့ၢ်တၢ်ကီတခါစ့ၢ်ကီးန့ၣ်လီၤ. Okay, ပကလဲၤကဒီးဝဲဒၣ်တၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ, အဃိန့ၣ် မ့ၢ်ဒၣ်ပှၤကီၢ်ပယီၤဖိတဂၤမုၢ်ကီၢ်မ့ၢ်နီၤ, ယကွၢ်ဒုးလီၤဂာ်ဘၣ်ယၤလၢ ပယီၤဧါ ကီၤလၤဒုးတၢ်ဂီၤဒုးဖျါယဲန့ၣ်မ့ၢ်နီၤ, သနာ်က့ဒ်လဲၣ်ဒ်လဲၣ်အီၤဒုးန့ၣ် တၢ်အိၣ်သးမ့ၢ်နီၤ, တၢ်ကွၢ်တလီၤဝဲဒၣ်ကလုာ်ဒူၣ်သ့ၣ်တဖၣ်အအိၣ်သးမ့ၢ်နီၤ, အဃိန့ၣ် ဟဲမၤတၢ်ပှၤတီၢ်သံဝဲမ့ၢ်နီၤ, မၤတဟါန့ၣ် တၢ်ဂ့ၢ်ကဲထီၣ်သးတဘျုးခါညါလၢ အဝဲယိၤကီၢ်စ့ၢ်ကီးမ့ၢ်နီၤ. Okay, ဒ်လဲၣ်ဒ်လဲၣ်အီၤဒုးဒီး ပကလဲၤကဒီးတၢ်ကစီၣ်ခံခါတခါ ဘၣ်ဃးဝဲဒၣ်သုးမီၤစိရိၤအတၢ်ဟဲက့ၤပာ်လီၤစုကဝဲၤ တၢ်ဂ့ၢ်တခါမ့ၢ်နီၤ, တၢ်ကစီၣ်တခါအံၤဒုး ယဆိကမိၣ်လၢ KNC စ့ၢ်ကီးဘိးဘၣ်ရၤလီၤဝဲလံ, ဒီးသန့သ့ၣ်တဖၣ်ဟးထီၣ်ဝဲဒီလုၢ်ဒီပုၢ်ဒီဝဲၢ် ကသ့ၣ်ညါထွဲဒီးကအိၣ်ဝဲလံန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤလၢအမ့ၢ်ဝဲ KNU ဒူသထူကီၢ်ရ့ၣ်လၢအမ့ၢ်ဝဲဒၣ်ဘံလ့ကီၢ်ဆၣ် KNLA သုးက့နီၣ်ဂံၢ် 1 သုးမီၤစိရိၤအစခါလၢအမ့ၢ်ဝဲတးပီစခါအံၤန့ၣ် တဲဝဲဒၣ် ဖဲအပူၤကွံာ်နီၤ အဝဲ တးပီစခါအံၤန့ၣ် သုးမီၤစိရိၤနီၣ်နဲၣ်ဖးလါသုးဖိတဂၤလၢအမ့ၢ်ဝဲဒၣ် အဝဲတၢ်ဆဲးကျိးသုးမ့ၢ်နီၤ ဆက်သွယ်ရေး အဝဲစစ်တပ်မ့ၢ်နီၤ ဆက်သွယ်ရေးအဖွဲ့မ့ၢ်နီၤ တဂၤလၢဖဲလါ January 11 သီ 2024 အနံၤန့ၣ် အဝဲ သုးမီၤစိရိၤဒုးယၤရဲၣ်ကျဲၤအသုးဝဲၤလီၢ် စကခ 8 နီၤ သုးဝဲၤလီၢ်နီၣ်ဂံၢ် 8 စုဒုၣ်စုတီၤဖီလာ် ခီချ့သုးရ့ၣ် လၢအမ့ၢ်ဝဲဒၣ် အဝဲခီချ့သုးရ့ၣ် ခမရ 410 အသုးနီၣ်ဂံၢ် နီၣ်နဲၣ်ဖးလါသုးဖိနီၤ စိနၣ်ဝ့ လၢအဝဲဟဲအိၣ်ဆီလီၤသးဖဲတးပီစခါ ဖဲသုးက့တၢအံၤန့ၣ် အဝဲဟဲက့ၤပာ်လီၤက့ၤတၢ်စုကဝဲၤဆူ KNLA သုးက့တၢစုဒုၣ်စုတီၤဖီလာ် ဟဲက့ၤစိာ်ဃုာ်ဝဲဒၣ်ဒီး MA3 အဝဲတခိၣ် ဒီးအသၣ်ဒၢ magazine န့ၣ်လွံၢ်ဘ့ၣ် ဒီးကျိချံန့ၣ် 300 ဒီးခွ့ဘိန့ၣ်ခံဖျၢၣ် ဒီးစုကွံာ်မ့ၣ်ပိၢ်တဖျၢၣ်န့ၣ်လီၤ. အဝဲတဲဖျါထီၣ်ဝဲစ့ၢ်ကီးဘၣ်ဃးအတၢ်ဟဲက့ၤပာ်လီၤက့ၤတၢ်စုကဝဲၤခီဖျိလၢ စးထီၣ်လၢမီၤစိရိၤဟံးထီၣ်တၢ်စိတၢ်ကမီၤအံၤန့ၣ် တၢ်ဘၣ်မၢဆူၣ်မၢစိးထံဖိကီၢ်ဖိကမျၢၢ်ဒီး အဝဲဘၣ်တၢ်ပၢတၢ်ဆှၢအီၤလၢ သုးမီၤစိရိၤတဖုအံၤ တၢ်ပၢတၢ်ဆှၢဘၣ်မၤထွဲဝဲတၢ်သ့ၣ်တဖၣ်လၢ မီၤစိရိၤတဖုအတၢ်နဲၣ်လီၤဖီခိၣ်မၤဝဲတကဲလၢၤဘၣ်ဒီး ဃုထၢက့ၤဝဲအကျဲ ဒီးဟဲက့ၤဃ့ၢ်ပူၤဖျဲးက့ၤအသးဒီးဟဲပာ်လီၤက့ၤတၢ်စုကဝဲၤဆူ ကညီဒီကလုာ်စၢဖှိၣ်ကရၢ အဝဲ သုးမုၢ်ဒိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA စုဒုၣ်စုတီၤဖီလာ်ဖဲသုးက့နီၣ်ဂံၢ် 1 န့ၣ်လီၤ. ဒီးလၢန့ၣ်အမဲာ်ညါန့ၣ် ဒီး KNLA သုးက့နီၣ်ဂံၢ် 1 ပှၤဘၣ်မူဘၣ်ဒါတဂၤတဲဖျါထီၣ်ဝဲစ့ၢ်ကီး လၢသုးဖိသုးမီၤစိရိၤစိနၣ်ဝ့အတၢ်ဟဲက့ၤပာ်လီၤစုကဝဲၤဘျီအံၤ ပၣ်ဃုာ်ဒီးစုကဝဲၤပီးလီဒီးချံဒီးသၣ်အဃိန့ၣ် လၢတၢ်ကြၢးဝဲဘၣ်ဝဲဒီးအီၤဆၢကတီၢ်န့ၣ် တၢ်ဟ့ၣ်ကနၢအီၤစ့ၢ်ကီးလၢခိၣ်ဖးဒီးကျိၣ်စ့သ့ၣ်တဖၣ်အိၣ်ဝဲတဆံးတက့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါ, ဒီးပကလဲၤကဒီးတၢ်ကစီၣ်သၢခါတခါလၢဘၣ်ထွဲဘၣ်ဃးဝဲဒၣ်လၢကီးတရံးအဝ့ၢ်ပူၤဆၢကတီၢ်ခဲခဲအံၤ KNLA သုးပာ်ဖှိၣ်ဒီး PDF သုးသ့ၣ်တဖၣ် ဘၣ်သဂၢၢ်ဝဲဒီးတၢ်သံတၢ်ပှၢ်တၢ်ဘၣ်ဒိအါထီၣ်ဝဲခီဖျိလၢ မီၤစိရိၤသုးတကပၤတၢ်သူအါထီၣ်ဝဲ drone အဃိန့ၣ်လီၤ. တၢ်ကစီၣ်ပာ်ဖျါဝဲဒီးတၢ်မ့ၢ်တၢ်တီန့ၣ် ပကပာ်ဖျါလီၤမ့ၢ်နီၤ. တၢ်လၢကြၢးပာ်ခူသူၣ်တအိၣ်ဒီဒူၣ်ပတပာ်တတဲဘၣ်. အဃိတၢ်ဂ့ၢ်န့ၣ် ဟဲကဲထီၣ်သးဒ်လဲၣ်, ကဲထီၣ်သးဒ်အံၤမ့ၢ်နီၤ. ကီးတရံးတၢ်ဒုးသုးမီၤစိရိၤနီၤ သူကဒါဝဲ drone အဃိ တဲဝဲဒၣ်နီၤ KNLA ဒီး PDF သုးပာ်ဖှိၣ်တကပၤ တၢ်သံတၢ်ဘၣ်ဒိအါထီၣ်ဝဲဒၣ်ရုၢ်ရုၢ်န့ၣ်လီၤ တဲဝဲဒၣ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီးတရံးဝ့ၢ်တၢ်ဒုးအံၤ သုးမီၤစိရိၤလၢအဘၣ်တၢ်ကဝီၤတံၢ်အီၤတဖၣ် စးထီၣ်သူကဒါ drone အဃိ ကွံာ်လီၤဝဲ drone မ့ၣ်ပိၢ်တဖၣ်န့ၣ် န့ၢ်ဝဲဒၣ်ဟီၣ်ကဝီၤဒိၣ်ထီၣ်လဲၢ်ထီၣ်ဝဲရုၢ်ရုၢ်န့ၣ်လီၤ တဲဝဲဒၣ်. ခီပညီ drone ဒီးထံၣ်အီၣ်မုၢ်အါမ့ၢ်နီၤ ခီပညီန့ၣ် စးထီၣ်လၢလါ December 1 သီ 2023 အနံၤနီၤ ကီးတရံးဝ့ၢ်ဒီးကီးတရံးအဝ့ၢ်ကပိာ်ကပၤ သုးမီၤစိရိၤအသုးကလၢၤတဖၣ် KNLA ဒီး PDF သုးကျိၤသုးပာ်ဖှိၣ်တဖၣ်ထီၣ်ဒုးဖျိးဝဲဒၣ် ထီၣ်ခးဝဲဒၣ်စခါသ့ၣ်တဖၣ်န့ၣ်လီၤ. တုၤခဲကနံၣ်အံၤ တၢ်ဒုးယံာ်တ့ၢ်ဝဲဒၣ်တလါဘျဲၣ်လံ ခီဃီဆူ 2024 လံ လါ January ထီၣ်တလါတဝာ်လံမ့ၢ်နီၤ န့ၣ်လီၤ. တၢ်ဒုးယံာ်ဝဲတလါဘျဲၣ်ကတုၤဃီၤဆူခံလါဃၣ်ဃၣ်အံၤ ကီးတရံးအဝ့ၢ်ပူၤ KNLA PDF သုးပာ်ဖှိၣ်တဖၣ်ထီၣ်ဟံးန့ၢ်တၢ်လီၢ်ဒီးဆီလီၤအသး အိၣ်ဝဲတၢ်လီၢ်အတဘျုးတီၤစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ကိး sorry မ့ၢ်နီၤ စ့ၢ်ကီးန့ၣ်လီၤ. ဘၣ်အဝဲ sorry ကဆၢကတီၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤနီၤ ကီးတရံးအဝ့ၢ်ပူၤနီၤ သုးမီၤစိရိၤအစခါလၢအအိၣ်ဆီလီၤအသး ကျၢၤမုၢ်စု ဒ်အမ့ၢ်ဝဲမီၤစိရိၤ အဝဲစုဒုၣ်စုတီၤ ခလရ 97 အသုးရ့ၣ်စခါဒီးစခါလၢအဂၤ အိၣ်ဒံးဝဲလၢစှၤဖျၢၣ်အံၤန့ၣ် အိၣ်ဒံးဝဲလၢဝ့ၢ်ပူၤတဖၣ်န့ၣ် ဘၣ်တၢ်ကဝီၤတံၢ်ဃာ်လၢ KNLA ဒီး PDF ကဝီၤတံၢ်ဃာ်ဝဲန့ၣ်လီၤ. ဖဲတၢ်ကနုာ်လီၤ ဒုးဖျီကွံာ် ကီးတရံးဝ့ၢ်အသီသီအခါဒုး တဲဝဲဒၣ် တၢ်ဒုးဒုးခံခီခံကပၤလၢကျိဖိကျိဒိၣ် သီၣ်ဝဲဒၣ်သထြူၣ်ပာ်န့ၣ်လီၤ. တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ ကမျၢၢ်တဂၤစံးဝဲစ့ၢ်ကီးန့ၣ်လီၤ. နာ်သက့ ဆၢကတီၢ်ခဲယံာ်ထီၣ်ယံာ်ထီၣ်လၢအယံာ်ထီၣ်ဒီး ကျိဖိသ့ၣ်တဖၣ်တသီၣ်လၢၤဘၣ် တဲဝဲဒၣ် သီၣ်က့ၤဝဲဒၣ်လၢကျိဖးဒိၣ်သ့ၣ်တဖၣ်အကလုၢ် ဒုဒါဒုဒါ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးနၤကွံာ်လိာ်သးလၢ drone ယၤကွံာ်လိာ်သးလၢ drone နၤခးလိာ်သးလၢကျိဖးဒိၣ် ယၤခးလိာ်သးလၢကျိဖးဒိၣ်ဒ်န့ၣ်လီၤ. KNLA PDF သုးပာ်ဖှိၣ်တကပၤ ဘၣ်ဒိဝဲအါထီၣ်ဝဲရုၢ်ရုၢ် ခီဖျိလၢသုးမီၤစိရိၤတကပၤ တၢ်က့ၤသူကဒါဝဲ drone အါထီၣ်ဝဲဒၣ်အဃိန့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤ ပှၤလၢအခိး control ဝဲဒၣ် drone အပတီၢ်ထီသ့ၣ်တဖၣ်န့ၣ် ဟဲသုးထီၣ်အသးတုၤဝဲဒၣ်ဆူကီးတရံးဝ့ၢ်အကပၤ အိၣ်ဝဲတနီၤလံန့ၣ်လီၤ တဲဝဲဒၣ်မ့ၢ်နီၤ. ကီးတရံးဝ့ၢ်တနီၤလံ ကိးမုၢ်နံၤဒဲးန့ၣ် မီၤစိရိၤသ့ၣ်တဖၣ်အံၤန့ၣ် သူအါထီၣ်ဝဲ drone ခီဖျိလၢအသ့ၣ် drone သ့ၣ်တဖၣ်န့ၣ် သူဘၣ်ဝဲဒၣ်ကျိချံပှၤသၣ်ပီပီလီၢ်လီၢ်လၢလၢပှဲၤပှဲၤ ဒုးပသ့ၣ်ညါလီၤဝဲ သုကထံၣ်လီၤနီၤ လၢအဝဲဝဲထီၣ်န့ၣ်လၢ ဖဲဘၣ်သးသူအသူဝဲန့ၣ်လီၤ တဲဝဲ ဟဲထီထီၣ်ဝဲမ့ၣ်ပိၢ်လၢပတီၢ်ထီသ့ၣ်တဖၣ်ဒီး ဟဲကွံာ်လီၤဝဲ drone မ့ၣ်ပိၢ်ကိးမုၢ်နံၤဒဲးဃၣ်ဃၣ်န့ၣ် တဲဝဲဒၣ် ဟဲကွံာ်လီၤဝဲဒၣ် ကိးမုၢ်နံၤဃၣ်ဃၣ်လၢ KNLA ဒီး PDF လၢအထီၣ်ကဝီၤတံၢ်ဃာ်ဝဲတၢ်လၢ ကီးတရံးဝ့ၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. စးထီၣ်ဖဲလါ January 1 သီတုၤ 14 သီ 2024 အံၤန့ၣ် သုးမီၤစိရိၤတကပၤ တၢ်ဟဲခးလီၤတၢ်လၢကဘီယူၤ လၢ ဘီယူၤတကပၤတသူဝဲဒၣ်အါအါလၢၤဘၣ် တဲဝဲဒၣ် သူအါကဒါဝဲလၢ drone လီၤ. တဘျီန့ၣ် ဟဲနီၣ်ဝဲဒၣ် drone န့ၣ် အဘ့ၣ် 20 ဟဲယူၤလီၤဒီးတၢၤလီၤဝဲမ့ၣ်ပိၢ်န့ၣ် ဟဲနီၣ်ဝဲ drone တဘ့ၣ်န့ၣ် အဘ့ၣ် 20 ဟဲကွံာ်လီၤဝဲမ့ၣ်ပိၢ်သ့တနံၤကျၢၤလီၤ. ဘၣ်ဃးတၢ်ဂ့ၢ်အံၤ ဘီၣ်သိၣ်ဝါသုးကျိၤဘိးဘှဲဒီးစံးဝဲဒၣ်စ့ၢ်ကီးန့ၣ်လီၤ. တဘျီန့ၣ် drone တဖၣ်န့ၣ် ဟဲယူၤအဘ့ၣ် 20 တဘ့ၣ်န့ၣ် ဟဲကၠီၤမ့ၣ်ပိၢ်အဝဲလွံၢ်ဖျၢၣ် ဒီးတနံၤန့ၣ်တၢၤလီၤတၢ် အစှၤကတၢၢ်န့ၣ် 6 ဝီမ့ၢ်နီၤ. အဃိန့ၣ် တနံၤအစှၤကတၢၢ် 6 ဝီ မ့မ့ၢ် drone အဘ့ၣ် 20 တဘျီလွံၢ်ဖျၢၣ်န့ၣ် ခီပညီန့ၣ် အဝဲ အဖျၢၣ် 80 မ့ၢ်နီၤ ဟဲတဘျီန့ၣ် ဟဲတၢၤလီၤအဖျၢၣ် 80 အဖျၢၣ် 80 6 ဝီလီၤန့ၣ် 480 ဒီပုၢ်ဒီဝဲၢ်ဝဲန့ၣ် 400 ဘျဲၣ်နီၤ တနံၤအဖျၢၣ် 400 ဘျဲၣ်လၢ လိၣ်နတဲဘၣ်အဝဲန့ၣ်နီၤ အဝဲန့ၣ် အဝဲသ့ၣ်မ့ၣ်ပိၢ်န့ၣ်ဂ့ၤမးနီၤ ဒ်သိးယပာ်လီၤ Facebook ပူၤန့ၣ် အဝဲသ့ၣ်တ့ဘၣ် drone ဟဲတၢၤလီၤဝဲဒ်န့ၣ်လီၤ. ဒီးဆၢကတီၢ်ခဲအံၤ လၢ KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် အဝဲသုးမီၤစိရိၤက့ၤသူကဒါက့ၤလၢ drone အဃိ အဝဲသ့ၣ်ကဝံၣ်ထီၣ်လၢကခးဆၢက့ၤတၢ်အဂီၢ်န့ၣ် ဝံၣ်ထီၣ်ခိၣ်တချုးလၢၤဘၣ်နီၤ. ဆၢကတီၢ်ခဲအံၤနီၤ တၢ်သံတၢ်ပှၢ်ဒီးတၢ်ဘၣ်ဒိသ့ၣ်တဖၣ်ပိာ်ထွဲထီၣ်အခံအါထီၣ်ဝဲ တပယူာ်ဃီန့ၣ်လီၤ. အဝဲန့ၣ်ကွဲးဝဲဒ်န့ၣ် တပယူာ်ဃီန့ၣ်လီၤ. အပူၤကွံာ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်သူဝဲ drone ဒီး သုးမီၤစိရိၤတကပၤတၢ်သံတၢ်ဘၣ်ဒိ အါဝဲဒီးမ့ၢ်တၢ်ဂံၢ်တၢ်ဘါတခါလၢတၢ်ဘူၣ်တၢ်စ့ လၢအလၢာ်ကျိၣ်လၢာ်စ့လၢပှၤတၢ်ပၢၢ်ဆၢဖိအဂီၢ်စ့ၢ်ကီးတခါ ဘၣ်ဆၣ်သနာ်က့ မ့ၢ်တၢ်ဘၣ်ဘျုးလီၤ တဲဝဲဒၣ်. ဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်က့ၤသူကဒါက့ၤဝဲ drone မ့ၢ်လၢ drone အံၤန့ၣ် မ့ၢ်တၢ်လၢမီၤစိရိၤသ့ၣ်တဖၣ်အဂီၢ် bunker လၢအပှဲၤအဃိ တၢ်လုၢ်တၢ်ပှ့ၤ အလုၢ်အပှ့ၤစှၤဝဲ တလၢာ်ကျိၣ်စ့အါဘၣ် ဒီးအဝဲ CDM အသုးခိၣ်တဂၤစံးဝဲလီၤ. ဒီးလၢအပူၤကွံာ် သုးမီၤစိရိၤ စကစ မ့ၢ်နီၤ အပှၤသ့ၣ်တဖၣ်န့ၣ် ဘၣ်ဃးလၢ drone အဝဲ ပှၤထီၣ် drone တၢ်မၤလိ control drone သ့ၣ်တဖၣ်န့ၣ် ဆှၢဝဲဒၣ်လၢ Russia အကီၢ်န့ၣ် အိၣ်ဝဲဒၣ်တစှၤန့ၢ်ဒံးအဂၤ 500 လၢထီၣ်တၢ်မၤလိ ဘၣ်ဃးဒီး drone ဘၣ်. ဘၣ်ဆၣ်သနာ်က့ ပှၤသ့ၣ်တဖၣ်အံၤန့ၣ် ဆၢကတီၢ်ဟဲက့ၤလီၤဝဲဒၣ်လၢကီၢ်ပယီၤပူၤလံ ဒီးဟ့ၣ်ကဒါတၢ်သိၣ်လိဆူသုးရ့ၣ်တရ့ၣ်ဒီးသုးဒ့သုးကျိၤသ့ၣ်တဖၣ်အအိၣ်အဃိ ပှၤလၢအပတီၢ်ထီလၢမၤလိ drone သ့ၣ်တဖၣ်အါထီၣ်ဝဲန့ၣ်လီၤ. ဒီးမီၤစိရိၤသ့ၣ်တဖၣ် ပှ့ၤအါထီၣ်ကဒီးဝဲ drone လၢကီၢ် India drone လၢအချ့ ဒ်အမ့ၢ် jet drone သ့ၣ်တဖၣ်မ့ၢ်နီၤ drone လၢအယူၤ ဒီးကဘီယူၤဖိန့ၣ်အိၣ်ဝဲစ့ၢ်ကီး ဒီး ခါလၢကဟဲန့ၣ် အဝဲသ့ၣ်ကစူးကါကဒါဝဲ drone လီၤ. သ့ၣ်ညါဝဲလၢတၢ်ဟဲခးလီၤတၢ်လၢကဘီယူၤ တၢ်ဟဲခးလီၤတၢ်လၢ တၢ်ဟဲတၢၤလီၤမ့ၣ်ပိၢ်သ့ၣ်တဖၣ်န့ၣ် တဲဝဲဒၣ်လၢ အဝဲတၢ်လၢာ်ဘူၣ်လၢာ်စ့န့ၣ် အါခီပညီန့ၣ် မ့ၣ်ပိၢ်တဖျၢၣ်လၢနဟဲတၢၤလီၤအဖီ 500 န့ၣ် ကလီၤလၢဝဲဒၣ် drone အချံတဖၣ်ဖျၢၣ်လၢအကယၤဒ်န့ၣ်မ့ၢ်နီၤ. အဃိန့ၣ် နသူလၢ drone သၣ်နီၤ ကလၢကဘီယူၤသိဘၣ်န့ၣ် အဝဲယါဝဲလၢ drone ခီဖျိလၢအပူၤကွံာ်န့ၣ် ထံၣ်န့ၢ်ဝဲတၢ်ဒိလၢ NUG ပဒိၣ်သ့ၣ်တဖၣ်ထုးထီၣ်မၤဂုာ်ဝဲဒၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်လၢ drone ဒီးအပှ့ၤဘၣ် ဒီးတၢ်ဖိတၢ်လံၤသ့ၣ်တဖၣ်န့ၣ်တ့ဘၣ်ညီအဃိတၢ် ဆၢကတီၢ်ခဲမီၤစိရိၤသ့ၣ်တဖၣ်ဒိးန့ၢ်က့ၤဝဲတၢ်သိၣ်လိဒီး သူကဒါက့ၤဝဲ drone ဒီးထီၣ်ဒုးကဒါဝဲကလုာ်ဒူၣ်ဖိသ့ၣ်တဖၣ်လၢ အတၢ်ဘၣ်ဘျုးအိၣ်ဝဲအဃိ ခါလၢကဟဲန့ၣ် မီၤစိရိၤသ့ၣ်တဖၣ် ကစးထီၣ်သူကဒါဝဲ drone အမျးကယၤ 90 အဂ့ၢ်န့ၣ် ပှၤလၢဃုသ့ၣ်ညါတၢ်ဂ့ၢ်တဂၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်ဒုး ဒီးတံၢ်လီၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ တလိၣ်ပတဲထီဘၣ် တၢ်လၢ NUG န့ၣ် အမိၢ်ပှၢ်န့ၣ် NLD, NLD အဒ့န့ၣ် NUG, NLD အကစီၤပၤန့ၣ် မင်းအောင်လှိုင် လီၤ. အဃိန့ၣ် ကညီဖိသ့ၣ်ဧၢ, ဘီၣ်သိၣ်ဖိလၢသုမၤလိန့ၣ် တအံၣ်ယုၢ်ဘၣ်နီၤ. ဘီၣ်သိၣ်ဖိလၢသုမၤလိအီၤနီၢ်ဆံးခါလၢအ့ၣ်တၢ်လိတၢ်န့ၣ် သုဒုးအိၣ်လၢအကျါန့ၣ် တမ့ၢ်လၢကအ့ၣ်ယုၢ်ဘၣ်. တၢ်လၢဘီၣ်သိၣ်န့ၣ်နီၤ ဒိၣ်ထီၣ်န့ၣ် အကအီၣ်က့ၤနကစၢ်လီၤ. နၢဘၣ်တၢ်နၢဆံဒီးကအီၣ်က့ၤနကစၢ်လီၤနီၤ. အဝဲကွၢ်ဟုၣ်နၤ ဖဲနီၢ်ဆံးခါကလီၤအဲၣ်လီၤကွံဒီး အဝဲသ့ၣ်န့ၣ် အ့ၣ်တၢ်သ့ထီၣ်သ့ထီၣ်လီၤန့ၣ်န့ၣ် နကမၢဒ်သိးသၣ်မံယီၤကအ့ၣ်ယုၢ်န့ၣ် ဆိကမိၣ်တဂ့ၤ အဝဲသ့ၣ်ကအ့ၣ်က့ၤသုလီၤ. အဃိန့ၣ် အဝဲန့ၣ်မ့ၢ်တၢ်လၢလီၤပျံၤဒိၣ်ကတၢၢ်လီၤ. အဃိန့ၣ် NUG န့ၣ် အမိၢ်ပှၢ်န့ၣ် NLD, NLD အကစီၤပၤန့ၣ် မ့ၢ်ဒၣ်မင်းအောင်လှိုင်လီၤမ့ၢ်နီၤ, အမဲာ်တဘိဃီလီၤမ့ၢ်နီၤ. ခီပညီန့ၣ် အဝဲမ့ၣ်အူပှဲၤန့ၣ် ဘီဂီၤ, အဝဲလါဘီဂီၤမ့ၢ်နီၤ. ကန့ၣ်လီၤ တၢ်လီၤဆီဒိၣ်တၢ်နီတမံၤဘၣ်. တၢ်လၢအလါန့ၣ် NLD, တၢ်လၢထီၣ်ဘီန့ၣ် မ့ၢ်ဒၣ် NUG, အဂီၤန့ၣ် မင်းအောင်လှိုင် ဖှဲးလီၤ. အဃိန့ၣ် တၢ်တခါန့ၣ်ဒုး ပှၤလၢဆိကမိၣ်ထံရူၢ်ကီၢ်သဲးပိာ်ဒီးကနၢ်ပၢၢ်ဝဲလီၤမ့ၢ်နီၤ, တလိၣ်တဲလၢအဂၤလၢၤဘၣ်. အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢခဲအံၤ အဝဲဒၣ် KNLA ဒီး PDF တပၤ ဘၣ်ကွၢ်ဆၢၣ်မဲာ်ကဒါဝဲဒၣ်လၢ drone တကပၤမ့ၢ်နီၤ, မီၤစိရိၤဟဲသဒါက့ၤလီၤလၢ drone ဖဲကီးတရံးတၢ်ဒုးအဂ့ၢ်အကျိၤန့ၣ်လီၤ. OK ပကလဲၤက့ၤတၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါ ဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ ဒီပုၢ်ဒီဝဲၢ်အါဂၤအဲၣ်ဒိးသ့ၣ်ညါဝဲ ဘၣ်ဃးဝဲလၢသုးခိၣ်စ့ဝါတၢ်ပာ်ဖျါမၤကလါယဘဲဆလါတၢ်ဂ့ၢ်မ့ၢ်နီၤ. တၢ်ဂ့ၢ်တခါဒ်န့ၣ် တဲဝဲဒၣ်ဒ်လဲၣ် တဲဝဲဒၣ်ဒ်အံၤမ့ၢ်နီၤ. ချောနခွါဒေသကို အချိန်မရွေး ပြန်လည်သိမ်းပိုက်နိုင်တယ်လို့ တော်လှန်ရေးအင်အားစုတွေ ပြောနော်။ ဘၣ်ဃးဝဲလၢချောနခွါ အဝဲချောနခွါဟီၣ်ကဝီၤအံၤန့ၣ် ပက့ၤထီၣ်မၤန့ၢ်က့ၤဝဲကိးဆၢကတီၢ်ဒဲးသ့ဝဲလီၤန့ၣ် ပှၤတၢ်ပၢၢ်ဆၢအဖှဲးတဖၣ်ပာ်ဖျါထီၣ်ဝဲန့ၣ်လီၤ. အဝဲတၢ်ကစီၣ်န့ၣ် ဟးထီၣ်ဝဲလၢကၠၢ်မံယီ ဇန်နဝါရီ 16 နီၤ, ကၠၢ်မံယီတၢ်ကစီၣ်ကွဲးဝဲဒၣ် ဟးထီၣ်ဝဲဒၣ်လၢလါယနဝါရီ 16 သီ 2024 ဒီးကွဲးဝဲဒ်အံၤမ့ၢ်နီၤ, မြန်မာစစ်တပ်သမိုင်းမှာ ရက်ပေါင်း 50 ကြာ ခုခံပြီး ပြန်လည်သိမ်းပိုက်နိုင်ခဲ့တယ်လို့ ဂုဏ်ယူနေတဲ့ ချောနခွါဒေသကို 24 နာရီအတွင်း အချိန်မရွေး ပြန်လည်သိမ်းပိုက်နိုင်တယ်လို့ စစ်ဆင်ရေးအမှတ် ပါဝင်တဲ့ အထူးစစ်ဆင်ရေးတပ်ဖွဲ့ SOF တပ်မှူးနဲ့ Lion Battalion Commando စစ်ကြောင်းမှူးတို့က ပြောကြပါတယ်။ ခီပညီလၢသုးမီၤစိရိၤတၢ်စံၣ်စိၤတဲစိၤအပူၤန့ၣ် အနံၤအသီရက်ချံ သုးမီၤစိရိၤလၢအတီၤခးတၢ်ဖၣ်န့ၣ် က့ၤမၤန့ၢ်က့ၤဝဲဟီၣ်ကဝီၤလၢ ပှၤတၢ်ပၢၢ်ဆၢဖိထီၣ်မၤန့ၢ်ဝဲသ့ၣ်တဖၣ်ဘၣ်ဃးဆီနခွါတၢ်လီၢ်အံၤန့ၣ် ဘၣ်ဃးတၢ်လီၢ်ဟီၣ်ကဝီၤလၢမီၤစိရိၤမၤန့ၢ်ဝဲဒီး ဘၣ်တၢ်မၤလၤကပီၤ ဘၣ်တၢ်မၤလၤကပီၤဝဲမီၤစိရိၤသ့ၣ်တဖၣ်အံၤ တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် 24 နၣ်ရံၣ်အတီၢ်ပူၤန့ၣ် ပသ့ၣ်ညါဝဲဒၣ်လၢအဝဲ KNU, KNLA သုးက့ဃု commando သုးရ့ၣ်လီၤဆီလၢမ့ၢ် SOF ဒီး အဝဲ KNLA Lion Battalion အဝဲဒုးယၤခိၣ်သုးခိၣ်စ့ဝါပာ်ဖျါထီၣ်ဝဲတဲဝဲဒ်န့ၣ်စ့ၢ်ကီးလီၤ. ခီပညီ 24 နၣ်ရံၣ်န့ၣ် ပက့ၤဒုးက့ၤန့ၢ်လီၤဟီၣ်ကဝီၤဝဲန့ၣ်မ့ၢ်နီၤ. ဒီးကွဲးဝဲဒ်အံၤ ပြီးခဲ့တဲ့နှစ် 2023 ခုနှစ် နိုဝင်ဘာလ 10 ရက်နေ့က ကရင်ပြည်နယ် မွန်ပြည်နယ်အစပ် ကျိုက်မရောမြို့နယ် ချောနခွါကျေးရွာမှာရှိတဲ့ စစ်ကောင်စီ BGF တပ်စွဲနေထားတဲ့ အန္တရာယ်တံတား ချောနခွါဂိတ်စခန်း နယ်မြေရဲစခန်းတို့ကို KNLA ပူးပေါင်းတပ်ဖွဲ့တွေ ဝင်ရောက်တိုက်ခိုက်ခဲ့ရာကနေ 2 လနီးပါးကြာ တိုက်ပွဲပြင်းထန်နေ ဖြစ်ပွားခဲ့တာပါ။ ဖဲအပူၤကွံာ်လါ 2023 လါနိၣ်ဝ့ဘၢၣ် အသီ 10 ဆၢကတီၢ်န့ၣ် ကညီကီၢ်စဲၣ်ဒီးတလၢၤကီၢ်စဲၣ်အဘၢၣ်စၢၤလၢအမ့ၢ်ဝဲ ကျိုက်မရော ဟီၣ်ကီၢ်ဆၣ်လၢတလၢၤကီၢ်စဲၣ်တဖၣ်လၢဆီနခွါ အတၢ်လီၢ်ဟီၣ်ကဝီၤန့ၣ် သုးမီၤစိရိၤဒီး BGF အိၣ်ထီၣ်ထီၣ်ဆီလီၤဝဲတၢ်လီၢ်ဖဲ တၢ်တရၣ်တဒါ တၢ်တရၣ်အတိၢ်မ့ၢ်နီၤ, အတရၣ် အတရၣ်ကိးဒၣ်မ့ၢ်နီၤ, အတရၣ်အတိၢ် အတရၣ်အတိၢ်ဒီး တဲဝဲဒၣ် အဂ့ၢ်စခါသ့ၣ်တဖၣ်န့ၣ် KNLA ဒီးသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲ ဒီးအဝဲ ထီၣ်မၤန့ၢ်ဝဲဝံၤ တၢ်ဒုးယံာ်ဝဲဒၣ်ဆၢကတီၢ်ဖဲန့ၣ် 2 လါအတီၢ်ပူၤန့ၣ်လီၤ တဲဝဲဒၣ်မ့ၢ်နီၤ. တိုက်ပွဲအဆက်ဆက် ဖြစ်ချင်နေပါပဲ, တိုက်ပွဲအဆက်ဆက် ဖြစ်ချင်နေပါပဲ KNLA တော်လှန်ရေးပူးပေါင်းတပ်ဖွဲ့တွေက ချောနခွါတံတားဂိတ်စခန်းကို သိမ်းပိုက်ရရှိခဲ့ပြီး စစ်ကောင်စီရဲ့ အဓိကထောက်ပို့လမ်းကြောင်းဖြစ်တဲ့ ကြာအင်းဆိပ်ကြီး ချောနခွါနဲ့ ချောနခွါ တောင်ကလေးလမ်းပိုင်းတွေကို နယ်မြေစိုးမိုးထိန်းချုပ်နေခဲ့တာ ချောနခွါစစ်ဆင်ရေး ရည်မှန်းချက်နှစ်ခုကို တစ်နေ့မှာပဲ အောင်မြင်စွာ ရရှိခဲ့တယ်လို့ SOF တပ်မှူးက ပြောပါတယ်။ ဒ်န့ၣ်အသိးစ့ၢ်ကီးလီၤ ဖဲတၢ်ဒုးကဲထီၣ်ဝဲအဆၢကတီၢ် ဖဲတၢ်ထီၣ်ဝဲဒၣ်ဆီနခွါတၢ်ဒုးန့ၣ် ယံာ်ဝဲ 2 လါအဆၢကတီၢ်ဖဲန့ၣ်အခါန့ၣ် KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် ထီၣ်မၤန့ၢ်ဝဲဒၣ် ဆီနခွါအဂ့ၢ်ဒီး မၤန့ၢ်ဝဲစ့ၢ်ကီးတကးဘၣ်အမဲာ်ညါ တၢ်လၢအရ့ဒိၣ်ဝဲဒၣ်သုးမီၤစိရိၤသ့ၣ်တဖၣ်လၢ အဝဲဒ်ဆီနခွါအတိၢ် ဆီနခွါစခါ ဒီးတီၤကလ့ ကျဲမုၢ်ကျဲဘိသ့ၣ်တဖၣ်ခဲလၢာ် ဒီးသုးမီၤစိရိၤ တၢ်လီၢ်ဟီၣ်ကဝီၤသ့ၣ်တဖၣ် ဘၣ်တၢ်ထီၣ်ဟံးန့ၢ်ဝဲခဲလၢာ်, ဒီးဖဲန့ၣ်အခါန့ၣ် လၢတၢ်ပာ်လီၤဝဲဒုးယၤရဲၣ်ကျဲၤတၢ်ရဲၣ်တၢ်ကျဲၤကျဲခံဘိန့ၣ် တနံၤဃီတီၢ်ပူၤန့ၣ် ဘၣ်တၢ်မၤနၢၤဝဲဒၣ်လၢတနံၤဃီတီၢ်ပူၤန့ၣ် SOF ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲ comment ပာ်ဖျါဝဲဒ်န့ၣ်နီၤ တိုက်ပွဲဖြစ်စဉ်အတွင်း စစ်ကောင်စီတပ်က လက်နက်ကြီးပစ်ကူသာမက လေကြောင်းပစ်ကူကိုပါ ဆက် တိုက် အသုံးပြုနေ တိုက်ခိုက်နေပြီး မြေပြင်ကနေ စစ်ကူပေးခဲ့တဲ့ စစ်ကောင်စီတပ် စစ်ကြောင်းတွေကို ကရင်အမျိုးသားလွတ်မြောက်ရေးတပ်မတော် KNLA ပူးပေါင်းတပ်ဖွဲ့တွေက ဝိုင်းဝန်းပိတ်ဆို့တိုက်ခိုက်ခဲ့ပါတယ်။ ဖဲတၢ်ဒုးဆၢကတီၢ်န့ၣ် မီၤစိရိၤသုးတကပၤနာ်က့ လၢကလံၤသုး ခိသုး သ့ၣ်တဖၣ်ခးစၢၤကျိဖးဒိၣ်မ့ၢ်ဂ့ၤ ကျိဖးဒိၣ်ဝဲၤကျိၤဘၣ် ဟဲခးလီၤတၢ်တြီၤလၢမ့ၣ်ပိၢ် ဆှၢထီၣ်သုးမုၢ်သံကျိၤသ့ၣ်တဖၣ်န့ၣ် KNLA သုးပာ်ဖှိၣ်သ့ၣ်တဖၣ်ဒီး ခိးတဂၢၢ်လီၤဒီးကဝီၤတ့ၢ်အဝဲသ့ၣ်ဒီးဒုးဖျိးကွံာ်အဝဲသ့ၣ်န့ၢ်စ့ၢ်ကီးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ချောင်းနှစ်ခွဒေသကို စစ်ကူလာရောက်တဲ့ စစ်ကောင်စီတပ် စစ်ကြောင်းနှစ်ကြောင်း ကျသွားခဲ့ပြီး စစ်ကောင်စီတပ်သားက တပ်ရင်းမှူးနဲ့ အရာရှိစစ်တွေအပါအဝင် 34 ဦးအထိ သေဆုံးပြီး 20 ကျော် ဒဏ်ရာရရှိခဲ့တာ စစ်သုံးပန်း 30 ကျော် လက်နက်အမျိုးစုံ 90 နီးပါး KNLA ပူးပေါင်းအဖွဲ့က သိမ်းပိုက်ရရှိခဲ့သည်. ဒ်န့ၣ်အသိးစ့ၢ်ကီး ဖဲချီနခွးတၢ်ဒုးန့ၣ်ဒီး သုးမီၤစိရိၤအသုးကျိၤလၢဟဲထီၣ်လူၤဝဲသုးတၢ်မၤစၢၤသုးကျိၤခံဘိန့ၣ် လီၤက့ၤဝဲဒၣ်ခဲလၢာ်ခဲဆ့ဒီး သုးမီၤစိရိၤအသုးရ့ၣ်ခိၣ် တကးဘၣ်မဲာ်ညါ အသုးပာ်ဖှိၣ်အသုးရ့ၣ်ခိၣ်စ့ၢ်ကီး ဒီးအပှၤသုးဖိ 34 ဂၤန့ၣ် သံဝဲ 20 ဂၤဘၣ်ဒိဝဲဒီး ဘၣ်တၢ်ဖီၣ်သမူချုးစ့ၢ်ကီးအဂၤ 30 တၢ်မၤန့ၢ်ဃုာ်ဝဲဒီး မီၤစိရိၤအကျိဒိၣ်ကျိဆံးစုကဝဲၤ အကလုာ်အမံၤအခိၣ် 90 န့ၣ် KNLA အဝဲ မၤန့ၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ရက်ပေါင်း 50 ကျော်ကြာခဲ့တဲ့ ချောင်းနှစ်ခွတိုက်ပွဲဟာ ပြီးခဲ့တဲ့ ဇန်နဝါရီ 29 ရက်နေ့မှာ စစ်ကောင်စီနဲ့ နယ်ခြားစောင့်တပ် BGF ဘက်ကနေ လက်နက်ကြီး၊ လေယာဉ်၊ drone နဲ့ နည်းလမ်းပေါင်းစုံ အသုံးပြုကာ အင်အားအလုံးအရင်းနဲ့ စစ်ကြောင်းထိုးလာခဲ့တာအတွက် တော်လှန်ရေးပူးပေါင်းအဖွဲ့တွေက ပြန်ဆုတ်ပေးခဲ့တာပါ. ဒ်န့ၣ်အသိးစ့ၢ်ကီး တၢ်ထီၣ်ပၢဃာ်ကဝီၤတံၢ်ဃာ်ဝဲ ချီနခွးတၢ်လီၢ်ဟီၣ်ကဝီၤ ယံာ်ဝဲဒၣ်အသီ 50 ဘျဲၣ်န့ၣ် ဖဲအပူၤကွံာ်လါ December 29 သီအနံၤ သုးမီၤစိရိၤ ဒီး BGF သ့ၣ်တဖၣ် ထိအါထီၣ်သုးကျိၤ ကလံၤသုး ခိသုး တကးဘၣ်မဲာ်ညါဒီး drone သ့ၣ်တဖၣ်ဟဲထီၣ်တဘျီဃီအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်လၢအတြီဆၢသ့ၣ်တဖၣ် ထုးသဒၢက့ၤအသးဒီးဂုၤက့ၤအခံ တစိၢ်တလီၢ်န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. Lion Battalion ရဲ့ Commando စစ်ကြောင်းမှူး ဗိုလ်အဲၣ်စ့ဝါက ချောင်းနှစ်ခွဒေသကနေ ခေတ္တခဏဆုတ်ခွာပေးမှုဟာ စစ်ဆင်ရေးကြီးမားတဲ့ အမှတ် sorry စစ်ဆင်ရေးကြီးမားတဲ့ ပစ်မှတ်ဒါမဟုတ်တာအပြင် လူငယ်တွေကို အနားပေးစေခြင်းဒါဖြစ်ကြောင်းနဲ့ အချိန်မရွေး ပြန်သိမ်းပိုက်နိုင်တယ်လို့ ပြောပါတယ်. မ့မ့ၢ်လၢ Lion Battalion အသုးကျိၤခိၣ် သုးခိၣ်အဲၣ်စ့ဝါန့ၣ် တဲဝဲဒ်အံၤမ့ၢ်နီၤ, ဘၣ်ဃးဒီးချီနခွးဟီၣ်ကဝီၤအံၤန့ၣ် ပတၢ်ဂုၤက့ၤခံန့ၣ်တမ့ၢ်လၢ အဝဲဒၣ်ပဂုၤက့ၤခံလၢပတူၢ်ဃာ်ပသးတမ့ၢ်ဘၣ်နီၤ, ဘၣ်ဃးလၢဒုးယၤရဲၣ်ကျဲၤ အတၢ်ရဲၣ်တၢ်ကျဲၤအဖီခိၣ်နီၤ, လၢတၢ်ရဲၣ်တၢ်ကျဲၤတၢ်ထံၣ်ဘၣ်လၢအလဲၢ်လၢအထီအဖီခိၣ်န့ၣ် ဘၣ်ဃးတၢ်ဂ့ၢ်အံၤ ဒ်သိးသုးမုၢ်သံၣ်ဘိသ့ၣ်တဖၣ်စ့ၢ်ကီး ကဒုးဒိၣ်န့ၢ်ဘၣ်တၢ်အိၣ်ဘှံးတစိၢ်တလီၢ်အဂီၢ်န့ၣ် ပထုးသဒၢက့ၤပသးဒီး ပထုးပသုးလီၤဆိပသးန့ၣ်လီၤ. ဆၢကတီၢ်ဘၣ်ဒီးပက့ၤသ့က့ၤန့ၢ်လီၤ ဟီၣ်ကဝီၤဝဲန့ၣ်နီၤ တဲဝဲဒ်န့ၣ်. ချောင်းနှစ်ခွက ကျွန်တော်တို့ သတ်မှတ်ထားတဲ့ ပစ်မှတ်အရာ ကြီးကြီးမားမားလည်း မဟုတ်ပါဘူး။ ပြီးလို့ရှိရင် လုံချည်တဲ့အတိုင်းအတာနဲ့ ဒီနေရာမှာ ကျွန်တော်တို့ကလည်း အခြေစိုက်ပြီးတော့ အောင်မြင်မှုတဲ့ အနေအထား မဟုတ်ပါဘူး။ လာသမျှ စစ်ကြောင်းကို သိမ်းပိုက်ဖို့ပဲ ကျွန်တော်တို့ကို ရည်ရွယ်ထားဖြစ်တယ်။ လူငယ်တွေကို နည်းနည်းနားနားနဲ့ အနားပေးလိုက်တယ်။ ပုံစံမျိုးနဲ့ ခွင်စစ်ကို နီးနီး စစ်ပြီးတော့ အနောက်တဆင့် လမ်းတဆုတ်တယ်။ အနောက်တဆင့် လမ်းလျှောက်တလျှောက်ကိုသာ ကျွန်တော်တို့ကို ပြေးဖို့တာ မဟုတ်ပါဘူး။ ဆုတ်တဲ့တန်းလမ်းက အချိန်ကုန် အလမ်းပြေးပြန်ယူပြီးတော့ နောက်ထပ်ဆက်လမ်း တိုက်နိုင်ဖို့ရန်အတွက် အပြန်စိုက်တပ်ဖြစ်တယ်။ ချောင်းနှစ်ခွကတော့ မနက်ဖြန်လား သဘက်ခါလား ဒီနေ့လား ဒီနာရီမှာလား အချိန်မရွေး ကျွန်တော်တို့ ဝင်စီးလို့ရတယ် ဝင်လို့ရတယ်လို့ ဗိုလ်အဲၣ်စ့ဝါက ဆိုပါတယ်။ ခီပညီန့ၣ် ချောင်းနှစ်ခွ စခန်းအဂ့ၢ်အံၤန့ၣ်မ့ၢ်နီၤ, တမ့ၢ်စ့ၢ်ကီးဝဲဒၣ်တၢ်ဒိၣ်ဒိၣ်မုၢ်မုၢ်လၢ အဝဲဒၣ်ပတဲလဲၣ် ပှၤ ခီပညီ တမ့ၢ်တၢ်လီၢ်လၢအရ့ဒိၣ်ဒိၣ်မုၢ်မုၢ်စ့ၢ်ကီးလၢဒုးယၤအဂီၢ်စ့ၢ်ကီးဘၣ်. ဒီးတမ့ၢ်စ့ၢ်ကီးတၢ်လီၢ်တခါလၢပမၤမ့ၢ်န့ၢ်ချောင်းနှစ်ခွမးဒီး ပဆီလီၤပသးမ့ၢ်န့ၢ်ဘၣ်ဒီးတၢ်မၤနၢၤအိၣ်တမ့ၢ်ဘၣ်. မ့ၢ်နီၤ သုးခိၣ်စ့ဝါတဲဝဲဒၣ် အခီပညီန့ၣ် အဝဲဒၣ် ဒ်သိးသုးမုၢ်သံၣ်ဘိသ့ၣ်တဖၣ် ကအိၣ်ဘှံးဘၣ်အဂီၢ်ဒီး ပဂုၤက့ၤထုးက့ၤခံန့ၣ် ဒ်သိးလၢ ပဒုး ပခီပညီန့ၣ် ပခါလီၤက့ၤပခီၣ်ခါတခါလီၤ. တမ့ၢ်လၢ ပစံၣ်ဒီးပပာ်တ့ၢ်ပခီၣ်ခါဒီဒူၣ်တမ့ၢ်ဘၣ်. ပဂုၤလီၤက့ၤပခီၣ်ခါတခါ ဘၣ်ဃးဒ်သိးလၢ သုးဘီၣ်သးစၢ်သ့ၣ်တဖၣ်လၢဒုးသကိးတၢ်စ့ၢ်ကီးန့ၣ် ကအိၣ်ဘှံးအိၣ်သါဘၣ်အဂီၢ်တစိၢ်တလီၢ်န့ၣ်လီၤ. အခီပညီန့ၣ် ဆၢကတီၢ်တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် အဝဲဒၣ်တနံၤညါအံၤဧါ ခဲမုၢ်ဆ့ၣ်ဧါ အဝဲဒၣ်တနၣ်ရံၣ်ညါအံၤဧါ တဆၢကတီၢ်အပူၤအံၤညါန့ၣ် ပလဲၤနုာ်လီၤခးန့ၢ်ဆံးမရွေးလီၤန့ၣ် သုးခိၣ်အဲၣ်စ့ဝါတဲဖျါထီၣ်ဝဲဒၣ်န့ၣ်လီၤ. စစ်ကောင်စီနဲ့ စစ်တပ်လော်ဘီတွေက ချောင်းနှစ်ခွဒေသကို ပြန်လည်သိမ်းပိုက်ပြီး နယ်မြေအပြည့်အဝထိန်းချုပ်နိုင်ပြီလို့ နှစ်ပတ်ကြာ သတင်းထုတ်လွှင့်မှုတွေရှိခဲ့သလို ချောင်းနှစ်ခွတိုက်ပွဲအတွင်းပါဝင်တဲ့ တပ်ဖွဲ့ဝင်တွေကို သူရဲကောင်းတံဆိပ် ဂုဏ်ပြုဆု တန်ဆာချီးမြှင့်တာတွေရှိနေပါတယ်။ လၢသုးမီၤစိရိၤ Telegram တကပၤန့ၣ် ပာ်ဖျါထီၣ်ဝဲဒၣ်လၢ ချီနခွါအတၢ်လီၢ်န့ၣ် ထီၣ်မၤန့ၢ်ကဒါက့ၤဝဲလံ တဲဝဲဒၣ်မ့ၢ်နီၤ. ထီၣ်မၤန့ၢ်ကဒါဝဲလံဒီး ဘိးဘၣ်ရၤလီၤဝဲဖဲအပူၤခံနွံန့ၣ်ဒီး ပှၤလၢအအိၣ်တီၢ်တ့ၢ်ဖဲချီနခွါစခန်း မီၤစိရိၤလၢအသုးသ့ၣ်တဖၣ်ဒီးအဖှဲးစုဖှဲးသါသ့ၣ်တဖၣ်န့ၣ် ဘၣ်တၢ်ဟ့ၣ်မၤလၤကပီၤအဝဲသ့ၣ်စ့ၢ်ကီးန့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဘၣ်တၢ်ဟ့ၣ်မၤလၤကပီၤအဝဲသ့ၣ်စ့ၢ်ကီးဒီးတၢ်လၤကပီၤန့ၣ်လီၤ. ပြီးခဲ့တဲ့ ဇန်နဝါရီ 14 ရက်နေ့ကလည်း ချောင်းနှစ်ခွတိုက်ပွဲမှာ ပါဝင်ခဲ့တဲ့ တပ်ဖွဲ့ဝင်တွေကို စစ်ကောင်စီလက်အောက်ခံ YMBA အသင်းက မော်လမြိုင်မြို့ရှိ ပရိယတ္တဗဟန်း ပရိယတ္တဗမာတော်မှာ ပရိယတ္တဗမာတော်မှာ ကွဲးဒၣ်မ့ၢ်နီၤ YMB ဂုဏ်ရည်ပွဲတွေ ချီးမြှင့်ခဲ့တယ်လို့ စစ်ကောင်စီနဲ့ နီးစပ်သူတွေက သိရပါတယ်။ ဖဲအပူၤဝံၤလါ January 14 သီ မဟါကလီၤမ့ၢ်နီၤ မဟါကတနံၤလၢပအိၣ်ဒီး 14 သီနံၤန့ၣ် ပှၤလၢအပၣ်ဃုာ်ဝဲဒၣ်လၢမီၤစိရိၤစုဒုၣ်စုတီၤဖီလာ်ဒ်မ့ၢ် YMBA ဖှဲးသ့ၣ်တဖၣ်စ့ၢ်ကီး ဘၣ်တၢ်ဟ့ၣ်လၤဟ့ၣ်ကပီၤ ဘၣ်တၢ် အဝဲပကတဲလဲၣ် တၢ်လၤကပီၤဒီးပှၤဆီလီၤဒ်မ့ၢ် ယိၤတဲဝဲဒၣ်မ့ၢ်နီၤ ဂုဏ်ပြုအီၤဒ်န့ၣ် စ့ၢ်ကီးန့ၣ် ဘၣ်တၢ်မၤဝဲဒၣ်ဖဲ ကိးဝဲဒၣ်တၢ်လီၢ်လၢ ပရိယတ္တဗမာတော် ဖဲတၢ်လီၢ်ဟီၣ်ကဝီၤဖဲန့ၣ်န့ၣ်လီၤ. ဖဲမော်လမြိုင်န့ၣ်မ့ၢ်နီၤ အထူးစစ်ဆင်ရေးတပ်ဖွဲ့ SOF တပ်မှူးကို အောင်ဆန်းရှင်းကတော့ စစ်ကောင်စီတပ်က ချောင်းနှစ်ခွကို ပြန်လည်သိမ်းပိုက်ထားတယ်ဆိုပေမဲ့ တကယ်မြေပြင်မှာတော့ အပြည့်အဝ ပြန်လည်မသိမ်းပိုက်နိုင်သေးဘဲ ချောင်းနှစ်ခွရဲစခန်းအတွင်းမှာသာရှိနေပြီး ကျန်တဲ့ပတ်ဝန်းကျင်နေရာတွေအားလုံးမှာ တော်လှန်ရေးပူးပေါင်းတပ်ဖွဲ့တွေက စိုးမိုးထိန်းချုပ်ထားတယ်လို့ ပြောပါတယ်။ မ့မ့ၢ်လၢပှၤလၢအကဲဝဲဒၣ် SOF အပှၤတဖၣ်ဒ်န့ၣ် Special Force ဒ်န့ၣ် တဲဝဲဒၣ်ဒ် မီၤစိရိၤတဲဝဲဒၣ်လၢအထီၣ်မၤန့ၢ်က့ၤဆီနခွါတၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် မၤန့ၢ်က့ၤဝဲခဲလၢာ်ခဲဆ့လံ. ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်ထံၣ်လၢမဲာ်ဖံးခိၣ်တပှၢ်တၢၢ်အီၤဒ်န့ၣ် တမ့ၢ်ဒ်န့ၣ်ဘၣ်. အဝဲသ့ၣ်အိၣ်ဒၣ်လၢအစခန်းပူၤ ဖဲပၢၤကီၢ်စခန်းဒီးတၢ်လီၢ်တဆံးတက့ၢ်လီၤ. တၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်ကဝီၤတံၢ်ဃာ်ဒီး ဖီၣ်ဂၢၢ်ဖီၣ်ကျၢၤဝဲဒ်န့ၣ်လီၤ. ဒီးမ့ၢ်နီၤ သူတို့စစ်ကောင်စီလည်း အပြည့်အဝ ချောင်းနှစ်ခွကို ပြန်ပြီးတော့ သိမ်းပိုက်နိုင်တာ မဟုတ်ပါဘူး။ သူတို့ အဲ့ဒီအတန်းတန်းကို ကူးတဲ့ တံတားကို ကူးပြီးတော့ အဲ့ဒီတံတားမှာ သူတို့မှာ မှတ်တမ်းဓာတ်ပုံ ဗီဒီယိုတွေ ရိုက်ပြီးတော့ သူတို့ လိုင်းပေါ်တွေက တင်တယ်၊ ဝါဒဖြန့်တယ်ပေါ့နော်။ ချောင်းနှစ်ခွရဲစခန်းထဲမှာပဲ သူတို့ရှိပါတယ်။ အဲ့ဒီရဲစခန်းနဲ့ ချောင်းနှစ်ခွအနီး ပတ်ဝန်းကျင်မှာရှိတဲ့ ရွာတွေ လမ်းပိုင်းတွေပေါ့နော်၊ အားလုံးနီးပါးကတော့ လက်ရှိ ကျွန်တော်တို့ KNLA အပါအဝင် Lion SOF ဒီပူးပေါင်းအဖွဲ့တွေရဲ့ နယ်မြေထိန်းချုပ်မှုအောက်မှာပဲ ရှိတယ်သေးလို့ ဆိုတာကို အခိုင်အမာပြောချင်တယ်လို့ ကိုအောင်ဆန်းရှင်းက ပြောပါတယ်။ SOF လၢပှၤလၢမ့ၢ်ဝဲဒၣ် ကိုအောင်ဆန်းရှင်း တဲဝဲဒၣ်ဒ်အံၤမ့ၢ်နီၤ, ဘၣ်ဃးဝဲဒၣ်လၢသုးမီၤစိရိၤန့ၣ် အဝဲသ့ၣ်န့ၣ် ဟဲခီဝဲဒၣ်ဖဲတိၤတစဲးတမှဲၤဒီး ဒိတၢ်ဂီၤဒီးတီၣ်ထီၣ်ဝဲလၢ line ပူၤလီၤ တဲဝဲ, ဒီးတဲဝဲဒၣ်လၢထီၣ်မၤန့ၢ်ကဒါဝဲဆီနခွါခဲလၢာ်လံ. သနာ်က့န့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ ခဲန့ၣ် အိၣ်ဝဲဒၣ်ဖဲလဲၣ်န့ၣ် အိၣ်ဝဲဒၣ်လၢ အသုးကလၢၤဒီးအဂ့ၤစခန်းလၢပၢၤကီၢ်စခန်းဖဲ ပှၤထီၣ်မၤန့ၢ်ဝဲတန့ၢ်ဘၣ်တဖျၢၣ်န့ၣ်, ဒီးတၢ်လီၢ်ဟီၣ်ကဝီၤဖဲသဝီပူၤသ့ၣ်တဖၣ်တဆံးတက့ၢ်ဒီး ကျဲမုၢ်ကျဲဘိတစဲးတမှဲၤန့ၣ် အဝဲသ့ၣ်ဆီလီၤသးဖဲန့ၣ်လီၤ. မ့မ့ၢ်တၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ် တဲဝဲဒၣ်နီၤ တၢ်လူၢ်တၢ်တြီၤတၢ်လီၢ်အဂၤသ့ၣ်တဖၣ်အီၤဒ်န့ၣ် မ့ၢ်ဝဲဒၣ် KNLA ဒီး SOF ဒီး Lion သုးကျိၤသ့ၣ်တဖၣ်ဒီး KNLA သုး အဝဲသုးရ့ၣ်သုးဒ့အဂၤသ့ၣ်တဖၣ် ဟံးန့ၢ်ပာ်ဝဲဟီၣ်ကဝီၤခဲလၢာ်န့ၣ်လီၤ. ဒေသခံတွေရဲ့ ပြောချက်အရ ချောင်းနှစ်ခွတိုက်ပွဲနောက် စစ်ကောင်စီ BGF ပူးပေါင်းတပ်ဖွဲ့ဟာ ချောင်းနှစ်ခွနယ်မြေရဲစခန်းနဲ့ အနီးပတ်ဝန်းကျင်ကျေးရွာတချို့မှာသာ တပ်စွဲနေထိုင်နေပေမဲ့ ဒေသတစ်ခုလုံးကို ထိန်းချုပ်နိုင်ခြင်း မရှိသေးဘူးလို့ သိရပါတယ်။ ဒ်န့ၣ်အသိးစ့ၢ်ကီးလီၤ ဟီၣ်ကဝီၤကမျၢၢ်ဖိလၢအိၣ်ဖဲန့ၣ်စှၤဂၤ တဲဝဲဒၣ်လၢ ဆၢကတီၢ်ခဲအံၤ BGF ဒီးသုးမီၤစိရိၤဒုးဟဲဆီလီၤအသးဖဲ ဆီနခွါအစခန်းက့ၤဝံၤဒုးအိၣ်လီၤ. သနာ်က့န့ၣ် အဝဲသ့ၣ်ဟးဟံးန့ၢ်တၢ်လၢသဝီပူၤဒီးက့ၤအိၣ်ဖဲတၢ်လီၢ်ဖဲလီၤ. မ့မ့ၢ်လၢကဟးလၢတၢ်လီၢ်အဂုၤအဂၤဒုး အတဟးအိၣ်ဆီလီၤသးဘၣ်နီၤ တဲဝဲဒၣ် တၢ်လီၢ်အဂၤန့ၣ် ထီၣ် ဆီလီၤဝဲတန့ၢ်စ့ၢ်ကီးဘၣ်န့ၣ်လီၤ. တဲဝဲဒၣ်မ့ၢ်နီၤ ချောင်းနှစ်ခွဒေသတိုက်ပွဲကာလအတွင်း စစ်ကောင်စီ BGF ပူးပေါင်းတပ်ဖွဲ့ဟာ ချောင်းနှစ်ခွ တောင်ကလေး ကျောက်ကွဲ မယ်တယို စတဲ့ကျေးရွာတွေ စစ်ရှောင်ပြည်သူတွေရဲ့ နေအိမ်တွေကနေ တန်ဖိုးပစ္စည်းတွေကို ကားကြီးကားငယ်တွေနဲ့ နေ့စဉ်ခန့်ယူသယ်ယူဆောင်တာတွေ လုပ်ဆောင်နေတယ်လို့ မြေပြင်သတင်းတွေက ရရှိသေးပါတယ်။ ဒ်န့ၣ်အသိးစ့ၢ်ကီးလီၤ သုးမီၤစိရိၤလၢအဟဲထီၣ်ဆီလီၤအသးခဲအံၤဒီး BGF သ့ၣ်တဖၣ်န့ၣ် သဝီသ့ၣ်တဖၣ်လၢအမ့ၢ်ဝဲဒ်သိးပသ့ၣ်ညါဝဲဒၣ်လၢ အဝဲချောင်းနှစ်ခွသဝီ တောင်ကလေး ကျောက်ကွဲ မယ်တယို သဝီသ့ၣ်တဖၣ်အံၤန့ၣ် သုးမီၤစိရိၤဒီး BGF သ့ၣ်တဖၣ်နုာ်လီၤဝဲလၢသဝီပူၤဒီး က့ၤစိာ်ဝဲကမျၢၢ်တၢ်ဖိတၢ်လံၤဒီးက့ၤတီၣ်ဝဲဒၣ်ကါဖိကါဖးဒိၣ်လၢကမျၢၢ်လၢကစၢ်မ့ၢ်တအိၣ်ဟံးဝဲတၢ်ဖိတၢ်လံၤန့ၣ် အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ကျိုက်မရောမြို့နယ် ချောင်းနှစ်ခွတိုက်ပွဲကြောင့် ကျေးရွာပေါင်း 20 ကျော်က ဒေသခံပြည်သူလူထု 2 သောင်းကျော်ဟာ လက်ရှိအချိန်ထိ နေရပ်မပြန်ရဲ ကျန်သေးသလို နေရပ်မပြန်ရဲကျန်သေးသလို လူသားချင်းစာနာမှုအကူအညီလိုအပ်မှုဖြစ်တယ် လာတော့လို့ စစ်ရှောင်ပြည်သူတွေက ပြောဆိုချက်တွေက သိရပါတယ်။ ဆၢကတီၢ်ခဲအံၤခီဖျိလၢ ကညီကီၢ်စဲၣ်ဒီး တလၢၤကီၢ်စဲၣ်အဘၢၣ်စၢၤလၢအမ့ၢ်ဝဲဒၣ် ချောင်းနှစ်ခွတၢ်လီၢ်ဟီၣ်ကဝီၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ကၠၣ်မယီအကီၢ်ဆၣ်ဟီၣ်ကဝီၤဖဲန့ၣ်မ့ၢ်နီၤ လၢတလၢၤကီၢ်တပၤန့ၣ် တၢ်ဒုးကဲထီၣ်ဝဲအဃိသဝီဖျၢၣ် 20 ဘျဲၣ်ဘၣ်သုးလီၢ်သုးကျဲဒီးသဝီဖိ ဂၤ 2000 ဘျဲၣ်ကဲထီၣ်ပှၤဃ့ၢ်မှံဟးဖျိးအဃိ လၢတၢ်လီၢ်ဟီၣ်ကဝီၤသ့ၣ်တဖၣ်သဝီဖိသ့ၣ်တဖၣ်က့ၤနုာ်ဝဲတဘိၣ်ဒံးဘၣ်အဃိဒီး တဲဝဲဒၣ်ဆၢကတီၢ်ခဲအံၤန့ၣ် လၢအဝဲဒၣ် တၢ်သ့တၢ်လိၣ်ဘၣ်အဖီခိၣ်န့ၣ် အဝဲသ့ၣ်တၢ်လိၣ်ဘၣ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် ပှၤလၢတိစၢၤမၤစၢၤဃုဂဲၤစၢၤဝဲဒၣ်ဖဲဒူဖိသဝီဖိလၢပှၤဃ့ၢ်မှံဟးဖျိးတဖၣ် ပာ်ဖျါထီၣ်ဝဲန့ၣ်လီၤ. Okay ဒီပုၢ်ဒီဝဲၢ် တၢ်ဆၢကတီၢ်ဒုးလဲၤတၢ်ဒီဒူၣ်လံမ့ၢ်နီၤ sorry ကဲ အဝဲခီဖျိလၢယတၢ်ခါဒ်ယကွဲးတခဲလၢာ်ဘၣ်ဒီး တဲပၠးဒီပုၢ်ဒီဝဲၢ်သုကနၢ်ပၢၢ်လီၤမ့ၢ်နီၤ အဝဲန့ၣ်အီၤဒုးဒီး တၢ်လၢကဘၣ်မၤဝဲဒီးအဝဲသ့ၣ်မူဒါလီၤမ့ၢ်နီၤ တဘၣ်ဃးဒီးပဝဲဒၣ်ဘၣ် အဝဲဒၣ်န့ၣ်မ့ၢ်ဒၣ်ပမၤတၢ်ကစီၣ်ဒီးပပာ်ဖျါန့ၢ်ဒီပုၢ်ဒီဝဲၢ်လီၤ. လၢဒီပုၢ်ဒီဝဲၢ်လၢကနၣ်မုာ်တမုာ်သ့ၣ်တဖၣ်ဒီးဒိးသန့ၤအီၣ်က့ၤသးလၢနသုလီၤမ့ၢ်နီၤ အဝဲန့ၣ်အီၤဒီး သုသးသၣ်ဆါဒီးသုကစၢ်လီၤ အဝဲတဘၣ်ဃးဒီးပှၤစ့ၢ်ကီးဘၣ်. အဝဲန့ၣ်ပှၤလၢအဲၣ်ဘၣ်သုးကဝဲၢ်စ့ဝါဒီးအိၣ် ပှၤလၢအသးဟ့အီၤဒီးအိၣ် သနာ်က့န့ၣ် ဃိထံတၢ်ဂ့ၢ်မ့ၢ်လီၤတံၢ်လီၤဆဲး ဒီးတနီၤနီၤဒီး ကသးမံထွဲအိၣ် တၢ်သးမံအီၤထွဲအိၣ် တၢ်ခါန့ၣ် ဒိးသန့ၤအသးလၢပှၤကိးဂၤဒဲး တၢ်ခွဲးတၢ်ယာ်လီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ တၢ်ရဲၣ်တၢ်ကျဲၤဒုးယၤရဲၣ်ကျဲၤဒီးခါလၢကဟဲတၢ်လၢကမၤအသးန့ၣ် အိၣ်ဝဲဒၣ်လၢပှၤဘၣ်ကွၢ်ဆၢၣ်မဲာ်ဒီးဒုၣ်ဒါခါဆူညါ ဒီးသုးမုၢ်သံၣ်ဘိလၢဟူးဂဲၤသ့ၣ်တဖၣ် အတၢ်ရဲၣ်တၢ်ကျဲၤအိၣ်ဝဲဒၣ်န့ၣ်လီၤ. ပဝဲတၢ်ကစီၣ်ဒီးပပာ်ဖျါန့ၢ်ဒီပုၢ်ဒီဝဲၢ် ဒ်သိးအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤအသိးဒီးပာ်ဖျါန့ၢ်ဒီပုၢ်ဒီဝဲၢ်န့ၣ်လီၤ. Okay ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ တၢ်ဆၢကတီၢ်ခဲဒုးတၢ်ဆၢကတီၢ်ယံာ်တ့ၢ်လံမ့ၢ်နီၤ. အဃိတၢ်န့ၣ် ပတဲတၢ်ထီန့ၣ် ယံာ်တၢ်ထီလီၤ ပှၤကနၣ်တကဲစ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ် တၢ်ကစီၣ်တၢတခါန့ၣ် မ့ၢ်ဒၣ်ကၠီၣ်တဲၣ်တီၢ်သံဝဲဒၣ်ပှၤကီၢ်ပယီၤဖိဖဲမၠၣ်ဝတံၤ ခံဂၤတခါန့ၣ် သုးမီၤစိရိၤဟဲက့ၤပာ်လီၤတၢ်စုကဝဲၤလၢသုးက့တၢလၢတၢ်ပီစခါတဂၤ သၢတခါန့ၣ်မ့ၢ်ဝဲဒၣ် သုးမီၤစိရိၤသူဝဲဒၣ် drone အဃိ ကီးတရံးတၢ်ဒုး KNLA PDF သုးပာ်ဖှိၣ်ဘၣ်ဒိသံအါထီၣ် ဒီးတၢ်လီၢ်ခံကတၢၢ်တခါန့ၣ်မ့ၢ်ဝဲဒၣ် ဘၣ်ဃးဆီနခွါအဂ့ၢ်န့ၣ် သုးခိၣ်ဝဲစ့ဝါတဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤအဂ့ၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အဝဲန့ၣ်ဟါနၤလၢအဂ့ၤ ကိးဆၢကတီၢ်ဒဲး ဒီပုၢ်ဒီဝဲၢ်ကိးဂၤဒဲးကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်သုလၢ်ကလဲၤတၢ်ဒီးသု ကဖံးကမၤတၢ်သုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲးနီၤ.